န့ၣ်ဒုး နကၠီကမၤဝဲဒၣ် live ကဒီး နကၠီကဟဲတဲပၠးသု တၢ်လၢပျၢၤ. ဒီးတနံၤညါအံၤ တၢ်လၢပျၢၤတယုၢ်လၢနကၠီကတဲပၠးနၤန့ၣ်နီၤ, ကဲဝဲဒၣ်အခိၣ်တီန့ၣ် ဖိၣ်ဃဲမၤနၢၤအီၣ်စီၤပၤန့ၣ်လီၤနီၤ. ဒီးတၢ်တဲပူတယုၢ်ဒုး လၢနကၠီတဂၤအဂီၢ်န့ၣ် နကၠီအဲၣ်ဒိးပာ်ဝဲဒၣ်လၢဒ်သိး တဲမုာ်နၤလီၤနီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ နကၠီနာ်သပှၢ်ကတၢၢ်လၢပဝဲဒၣ် ကိးဒံနီၢ်ဂၤဒဲး ကနၣ်ကမုာ်န့ၣ်လီၤနီၤ. ဒီးပကနၣ်ဝဲဒၣ်လၢအခိၣ်တီဒီး ဘၣ်သ့ၣ်သ့ၣ် နသုကဆိကမိၣ်ဒီး ဟ့ၣ် ဖိၣ်ဃဲမၤနၢၤအီၣ်စီၤပၤဒ်လဲၣ်နၤ ဘၣ်သးကနၣ်ထံနီၤ. ယဆိကမိၣ်ဒ်ပဝဲဒၣ်အါဒံအါဂၤဒီး ကဆိကမိၣ်ဝဲဒၣ်ယၤန့ၣ်လီၤ. အဃိန့ၣ် ပူတယုၢ်လၢခံကတၢၢ် ဖိၣ်ဃဲန့ၣ် ကမၤနၢၤဝဲဒၣ်စီၤပၤဒ်လဲၣ်, မ့တမ့ၢ်တခီ စီၤပၤကမၤနၢၤဝဲဒၣ်ဖိၣ်ဃဲဧါန့ၣ်နီၤ, ပကလဲၤကနၣ်သကိး. ဒီးတချုးလၢပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ် သးပ့ၤနီၣ် ဟ့ၣ်ဂံၢ်ဘါနကၠီနီၤ, တဂၤတ like တဂၤတ share တဂၤတ comment ဘၣ်ဆိနီၤ. ဒီးပှၤတဂၤလၢ်လၢ်လၢမ့ၢ်တ subscribe ဝဲဒၣ်နကၠီ အ YouTube တခါအံၤဒံးဘၣ်န့ၣ်နီၤ, န subscribe ခဲခဲအံၤသ့လီၤ. ဒီးနကၠီကဟဲပာ်လီၤဝဲဒၣ်ပူ, ပူဒုးအိၣ်ကလုာ်ကလုာ်လီၤနီၤ. ပူဒ်သိးလၢပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် ပူသုအိၣ်ယံၤ, ပူဒ်သိးလၢမုၢ်မဆါတနံၤညါအိၣ်ယံၤ, ဘၣ်ဃးလၢတၢ်အဲၣ်တၢ်ကွံဟံၣ်ဖိဃီဖိအိၣ်ဒီဒူၣ်ညါနီၤ, နကၠီန့ၣ်ပူဒံးဒီဒူၣ်ဒဲး. ဒ်လဲၣ်ဒ်လဲၣ်ပတမၤလၢာ်တၢ်ဆၢကတီၢ်လၢၤဘၣ်, အခဲန့ၣ် ပကလဲၤကနၣ်ဝဲဒၣ် ဖိၣ်ဃဲမၤနၢၤဝဲဒၣ် စီၤပၤနီၤ, မၤနၢၤအီၣ်စီၤပၤ. ဘၣ်တနံၤ ဖိၣ်ဃဲန့ၣ်နီၤ အဝဲလဲၤဝဲဒၣ်လၢစီၤပၤအိၣ်ဒီး စီၤပၤန့ၣ်စံးအီၤန့ၣ်လီၤ. ဒီးဖိၣ်ဃဲ, နတၢ်အံၤအိၣ်န့ၣ် ဟဲလၢယအိၣ်မ့ၢ် နလိၣ်ဘၣ်တၢ်မံၤမံၤဘၣ်နီၤ. ဖဲန့ၣ်ဖိၣ်ဃဲန့ၣ် ဝၤလီၤခိၣ်ဝၤလီၤခံဝံၤ တသ့ၣ်ညါဘၣ်ကဘၣ်တဲလဲၣ်နၤ. ကကွၢ်ထီၣ်ဝဲဒၣ်စီၤပၤမဲာ်ဒီး ဝဲစီၤပၤ နၤဒီးယၤခံဂၤအံၤ ပဒီသကိးထီၣ်ဘးနံၣ်လၢ 10 လံနီၤ, မ့ၢ်ဧါနၤ. စံးဝဲဒၣ်စီၤပၤ, စီၤပၤတဲအီၤ, မ့ၢ်မး, နၤဒီးယၤခံဂၤ ပဒီသကိးထီၣ်ဘးနံၣ်လၢ 10 ဘျဲၣ်လံနၤ. အဃိန့ၣ် ယဆိကမိၣ်ဒီး ပခံဂၤဒီး ပသ့ၣ်ညါလိာ်သးဂ့ၢ်လံနီၤ. ဖိၣ်ဃဲန့ၣ်စံး, စီၤပၤန့ၣ်တဲ သ့ၣ်ညါဝဲနီၤ, ယၤသ့ၣ်ညါဝဲ, နကဲဖိၣ်ဃဲဒီး နအိၣ်လၢသဝီ နတကျီပျုၤနီၤ, တနံၤနံၤ နအီၣ်မံအီၣ်မံ တမၤတၢ်နီတမံၤဘၣ်. နကွၢ်လၢယၤ ယကဲစီၤပၤနီၤ, ယပျဲၢ်ယဘီၣ်အိၣ်ဒီဒူၣ်, ယကသ့ၣ်ကဆီအိၣ်ဒီဒူၣ်, ယကျိၣ်ယစ့အိၣ်ဒီဒူၣ်, ယလီၤဂာ်နၤဘၣ်နီၤ ဝဲတဲ. ဖိၣ်ဃဲန့ၣ် ဆိကမိၣ်ထံ ဖိၣ်ဃဲတဲဒၣ် မ့ၢ်နၤစီၤပၤ, ယၤဒ်ယတလီၤဂာ်နၤဘၣ် နတဲန့ၣ်ဘၣ်. ဒီးတနံၤညါယဟဲလၢနအိၣ်န့ၣ် နသ့ၣ်ညါယဟဲမၤတၢ်မနုၤလဲၣ် ဝဲစံးဝဲဒၣ်စီၤပၤ. စီၤပၤတဲသ့ၣ်ညါဝဲလဲၣ်, ကိးနံၤကိးနံၤဒီး နဟဲဒီး နတဲဆိဝဲတၢ်တနံၤညါန့ၣ် အိၣ်နဟဲနတတဲဆိဝဲတၢ်နီတမံၤလဲၣ်. ဖိၣ်ဃဲဒီးစီၤပၤ, တနံၤညါအံၤ ယဟဲလၢနအိၣ်န့ၣ် ယကမၤဆိနစ့တကလးနၤတဲဝဲ. စီၤပၤတဲ, နကမၤဆိပသ့ၣ်စ့တကလးညါဧါ. ဒီးဖိၣ်ဃဲတဲအီၤ နီၢ်ကီၢ် မၤဆိနစ့တကလး. ဆၢကတီၢ်ဖဲန့ၣ်ဂၤ တၢ်စ့တကလးဒီးနလိၣ်တဲဝဲလဲၣ်နီၤ, လုၢ်ပှ့ၤဒိၣ်ရၣ် နမ့ၢ်ထိၣ်သတြီၤလၢမုၢ်မဆါတနံၤညါဒီး ဘၣ်သ့ၣ်သ့ၣ်ထီၣ်ဘးလၢအကလီၢ်လၢ 10 နီၤ. ဖဲန့ၣ်စီၤပၤန့ၣ် အဲၣ်ဒိးသ့ၣ်ညါဝဲဒၣ်နၤ, ဖိၣ်ဃဲဒီးအိၣ်အိၣ်, ဟဲဃ့လိာ်စ့လၢယအိၣ် ဝဲစံးဝဲဒၣ်ဖိၣ်ဃဲ, မ့ၢ်နတဲယၤဒ် စ့တကလးအံၤ နကမၤတၢ်မနုၤလဲၣ်. ဖဲန့ၣ် ဖိၣ်ဃဲတဲအီၤ, စ့တကလးအံၤန့ၣ်တဲဝဲ, ယကလဲၤပှ့ၤဆီတဘ့ၣ်တဲဝဲ, ဆီဖါကိၢ်ကိၢ်တဘ့ၣ်. စီၤပၤန့ၣ်ကၠီၣ်ထံတၢ်လၢ ဒီးနဆီတဘ့ၣ်တဘ့ၣ်တကလးညါဧါ, ဒီးနကလဲၤပှ့ၤဆီန့ၣ် ဝဲတဲဝဲဒၣ်ဖိၣ်ဃဲနီၤ. ဖိၣ်ဃဲတဲအီၤ ဒီးနီၢ်ကီၢ်, ယကလဲၤပှ့ၤဆီတဘ့ၣ်, တဘ့ၣ်တကလးခဲ ပှၤဆါန့ၢ်အအိၣ်လၢသဝီပူၤန့ၣ်. ပှၤ စီၤပၤန့ၣ်ကၠီၣ်ထံတၢ်လၢနီၤ, စ့ဒီကလးညါ နကလဲၤပှ့ၤဆီတဖှံတဘ့ၣ်လၢ်. ဒီးန့ၣ် စီၤပၤတဲဖိၣ်ဃဲ, မၤကဲကဲအံၤ, နဆီတဘ့ၣ်န့ၣ် နတဲပၠးယၤဒ်ဘၣ်မနုၤဃိအပှ့ၤဒိၣ်တဘၢဘၢန့ၣ်ညါလဲၣ်နီၤ. ဒီးဆီတဘ့ၣ်လီၤတဘ့ၣ် အပှ့ၤတကလးညါ နတၢ်အံၤပှ့ၤဒိၣ်တလၢအသၢနီၤ. ဖိၣ်ဃဲတဲပှ့ၤဒိၣ်သနာ်က့န့ၣ် နသ့ၣ်ညါယၤဆီတဘ့ၣ်အတၢ်ဂ့ၤတၢ်ဝါအိၣ်နၤ, အတၢ်ဂ့ၤတၢ်ဝါအိၣ်ဒ်လဲၣ် စီၤပၤန့ၣ်စံး. ကဲကဲအံၤနီၤ ဖိၣ်ဃဲန့ၣ်တဲစီၤပၤ, ဆီတဘ့ၣ်အံၤန့ၣ်ကဲဝဲဆီတဘ့ၣ်လၢအတဖှံသ့ကတၢၢ်န့ၣ်လီၤ. ဒီးယဆိကမိၣ် ယမ့ၢ်လဲၤပှ့ၤဝဲဒၣ်ဆီတဘ့ၣ်မ့ၢ်ဝံၤန့ၣ် ယကလဲၤတဲတဖှံဒီးပှၤသဝီလၢအဂုၤအဂၤတဲဝဲ, တဲတဖှံတဘျီတဘျီန့ၣ် န့ၢ်စ့နထီၣ်ဘးလၢအမၢတဲဝဲ, အဘျီ 10 န့ၣ်န့ၢ်ယဲယဲလံ. ဒီးစီၤပၤတဲအီၤ နီၢ်ကီၢ်လၢဖိၣ်ဃဲန့ၣ်ဒၣ်အံၤ, နဆီတဘ့ၣ်န့ၣ်တဖှံသ့နီၢ်ကီၢ်လၢ်. ဖဲန့ၣ် ဖိၣ်ဃဲတဲအီၤနီၢ်ကီၢ်, ဒီးမ့ၢ်ယလဲၤကွၢ်ဆိသ့ဧါ, ဖိၣ်ဃဲတဲ လဲၤကွၢ်ဆိတသ့ဘၣ်တသ့ဘၣ်တဲဝဲ. ခဲခဲအံၤန့ၣ် အကစၢ်န့ၣ် အကဆါန့ၢ်ပှၤဂုၤပှၤဂၤလီၤ. ယကရီဟဲလၢနအိၣ် ယတဲကျၢၤနတချုးဘၣ်နီၤ. ခဲအံၤမၤမၤမၤဆိယၤစ့ခဲအံၤနီၤ ဖိၣ်ဃဲန့ၣ်, ဖိၣ်ဃဲဃ့တပှၢ်ပှၢ်နီၤ. မ့ၢ်စီၤပၤဒ်ဒၣ် အဝဲမုာ်လိာ်သးလၢဖိၣ်ဃဲဒီသကိးဒီး ဖိၣ်ဃဲထီၣ်ဘးလၢနံၣ်လၢ 10 လံဘျီ, မၤဘၣ်နီၤ. တဲဝဲဒၣ်ဖိၣ်ဃဲ, စ့တကလးအံၤ နဟံးလိၢ်ယတၢ်မ့ၢ်ဝံၤန့ၣ် နကက့ၤဟ့ၣ်ယၤဆံးလဲၣ်တဲဝဲ. ဖိၣ်ဃဲတဲအီၤ တလိၣ်ကိၢ်တဂ့ၤနီၤ, ယကဟ့ၣ်နၤလၢတနွံတီၢ်ပူၤလီၤ. စီၤပၤတဲအီၤ ဖိၣ်ဃဲ ဖိၣ်ဃဲ နတဘၣ်ဟးသီၣ်ထီၣ်ကိးယၤန့ၣ်တဂ့ၤ. က့ဒီတကလးညါ နကဃုလၢတနွံတီၢ်ပူၤ နဃုကဘၣ်ယၤ. ဖဲန့ၣ် ဖိၣ်ဃဲတဲ, စီၤပၤတလိၣ်ကိၢ်ရ့ၣ်တဲဝဲ, ယဆီဖါတဘ့ၣ်ယလဲၤပှ့ၤမ့ၢ်န့ၢ်န့ၣ် ဘၣ်လီၤ. တနံၤနံၤယဟးလူၤတဲာ်တဖှံလၢသဝီပူၤန့ၣ် ယန့ၢ်လၢအကလးတဲဝဲနီၤ. ပှၤစီၤပၤကနၣ်ထံဃီန့ၣ် တၢ်ဘၣ်န့ၣ်အနၢ်နၤဧၢနီၤ. တဲဝဲဒၣ်ဖိၣ်ဃဲ မ့ၢ်ယၤန့ၣ် နကဲလံကဲလံအိၣ်ခိးဝဲတကၠိၢ်ဃီတဲဝဲ, နတဲနီၢ်ကီၢ်လီၤမ့ၢ်ဧါ, တဲလံယၤဘၣ်ဆိတဲဝဲ. ယတဟ့ၣ် မ့ၢ်လၢတနွံတီၢ်ပူၤန့ၣ် ယတဃ့နၤအ့ၣ်နီတဘးဘၣ်နီၤ ဝဲတဲဝဲဒၣ်. ဝဲတဲဝဲဒၣ်ဖိၣ်ဃဲန့ၣ်လီၤ. ပှၤဖိၣ်ဃဲဒုးသးခုတ့ၢ်နီၤ. စီၤပၤက့ၤဝဲနုာ်လၢနူၢ်ပူၤ စီၤပၤက့ၤထုးထီၣ်ဝဲဒၣ်စ့တကလးနီၤ ဟ့ၣ်လီၤဝဲဒၣ်ဖိၣ်ဃဲဃဲ. ပှၤဖိၣ်ဃဲန့ၢ်ဒီးစ့ထံဃီန့ၣ် တၢ်ဘျုးတဆံးဘၣ် စီၤပၤဧၢ တၢ်ဘျုးတဆံးဘၣ်နီၤ. တၢ်အံၤမ့တမ့ၢ်လၢနၤဘၣ်န့ၣ် ဆီဖါကိၢ်ကိၤတဘ့ၣ်န့ၣ် ယဆိကမိၣ်ယဆူနီၤတဲဝဲ. ဖဲန့ၣ်စီၤပၤဒုးမၤဘၣ် စီၤပၤတဲဖိၣ်ဃဲ, လဲၤအီၤလဲၤအီၤလဲၤအီၤ ကရီလဲၤအီၤ ကဝဲကပှ့ၤဆိနတၢ်ဒီးနီၤ. ပှၤဖိၣ်ဃဲန့ၣ်လဲၤလံ. အနီၢ်ကီၢ်န့ၣ် ဆီဖံးဆီဖါအိၣ်နီတဘ့ၣ်ဝဲလဲၣ်နီၤ. ဖိၣ်ဃဲတၢ်နသ့ၣ်ညါတၢ်ဒီး လၢသဝီပူၤတနံၤဒီးတနံၤန့ၣ် ဟးမၤတၢ်နီတမံၤဘၣ်နီၤ. အိၣ်မံအိၣ်မံ, ဒီးပှၤမ့ၢ်မၢလဲၤမၤတၢ်ပှၤငါအီၤသ့ၣ် ဖိၣ်ဃဲတကနၣ်ဃုာ်ဘၣ်. တၢ်မ့မ့ၢ်လၢစီၤပၤဒုးတၢ်ရ့လိာ်သးဒီးဖိၣ်ဃဲ ထီၣ်ဘးလၢအနံၣ်လၢ 10, ဒီးမ့ၢ်တဲလၢပူၤကွံာ်န့ၣ်ဒၣ်နီၢ်ကီၢ်နီၤ, ဖိၣ်ဃဲန့ၣ်ကဲပှၤလၢအဂ့ၤလီၤမး. သနာ်က့ခဲခီဖျိလၢဖိၣ်ဃဲန့ၣ် အီသံးအီမံၤ ဟးဂဲၤလိာ်ကွဲလီၤကစၢ်လၢ သဝီပူၤမတဂၤမးတသ့ၣ်ညါဘၣ်နီၤ. စီၤပၤစ့ၢ်ကီးတသ့ၣ်ညါဘၣ်. ဘၣ်မနုၤဃိလဲၣ် တၢ်ဖိၣ်ဃဲမ့ၢ်တဲတၢ်ကတိၤလၢအဟံၣ်ဃီတအိၣ်, ဒီးအသဝီန့ၣ်ဖဲလဲၣ်တဖျၢၣ်လဲၣ် မတဂၤမးတသ့ၣ်ညါနီၤ. အဝဲလဲၤသဝီတဖျၢၣ်ဖျၢၣ်န့ၣ်လီၤ. ဖဲန့ၣ်အဝဲန့ၢ်ဒီးစ့နီၤ, ဝံၤလီၤအဝဲလဲၤလံ. လဲၤထံကီၢ်န့ၣ်လဲၤဖဲလဲၣ်သ့ၣ်ညါ, လၢသ့ၣ်စဲၣ်န့ၣ်လီၤ. ပှၤလဲၤဆ့ၣ်နီၤလၢသ့ၣ်စဲၣ်ပူၤန့ၣ်, တဲဝဲဒၣ်သ့ၣ်ကစၢ် ဖါတံၢ်, နမၤန့ၢ်ယၤသ့ၣ်တကိးနီၤ, သ့ၣ်လၢဆူၣ်ဆူၣ်နီၤတဲဝဲ, အပှ့ၤဒိၣ်ဒၣ်ဝဲ ယကပှ့ၤအီၤ. ပှၤမ့ၢ်လၢဖါတံၢ်ဂၤကွၢ်လီၤထံကီၢ်, အူ ဖိၣ်ဃဲမ့ၢ်ဝဲအံၤ, ဒီးလၢမဟါဂ့ၤ ပှၤတဂၤအံၤ ဟဲအီသံးလၢယစဲၣ်ပူၤတလီၢ် ယစ့ဘၣ်အိၣ်တီၢ်အံၤ တပီၢ်ခံပီၢ်ဒီး ယဘၣ်လဲၤဃ့နီၤ. ဖဲန့ၣ်အကွၢ်နီၣ်ဖိၣ်ဃဲဘၣ်နီၤ. ကွၢ်လီၤ ဒီးဖိဒိၣ်ခွါ, တဲဝဲ, မဟါဂ့ၤနဟဲအီသံးလၢယစဲၣ်ပူၤ, နတလီၢ်သ့ၣ်ဝံၤဘၣ်သၢပီၢ်ညါ နတနီၣ်ဘၣ်လဲၣ်. ဖိၣ်ဃဲကွၢ်လီၤဃဲ, အမ့ၢ်မ့ၢ်ဖါတံၢ်နီၤတဲဝဲ, ဘၣ်ဃ့ဝံသးစူၤ ဖိၣ်ဃဲထုးဒီးစ့သၢပီၢ်ဟ့ၣ်လီၤဃဲ. ဖဲန့ၣ်ဝံၤဖါတံၢ်န့ၣ်ဟဲကၠီၤလီၤန့ၢ်အီၤ သ့ၣ်ဖးဒိၣ်တကိးနီၤ, သ့ၣ်လၢပျၢၤနီၤ, သ့ၣ်သ့ၣ်တဖၣ်အံၤ ပှၤစူၣ်ဆံၣ်ဝဲ နံၣ်လၢ 10 ဆံၣ်ဧါ တသ့ၣ်ညါ ပှ့ၤဒိၣ်တံၢ်နီၤ. ဖဲန့ၣ်ဟဲပာ်လီၤန့ၢ်ဖိၣ်ဃဲဘိ, ဖိၣ်ဃဲကွၢ်လီၤ ဖိၣ်ဃဲဖုးညီမးနီၤနီၤ, ဒီးသ့ၣ်ကိးတထံၣ်ဘၣ်နီတဘျီလီၤ အကိးဒိၣ်ဒၣ်လီၤ. ဖိၣ်ဃဲစံးဝဲဒၣ်, ဒီးဖါတံၢ်, လၢနစဲၣ်ပူၤန့ၣ်သ့ၣ်တခါအံၤန့ၣ် အဂ့ၤကတၢၢ်လၢ်. ဖါတံၢ်ဒီးဂ့ၤကတၢၢ်ဝဲ, တၢ်တခါအံၤပှ့ၤဒိၣ်ကတၢၢ်လီၤ, တကိးဆံးအါလီၤ, တကိး 30,000 န့ၣ်. ဖိၣ်ဃဲကၠီထံဒၣ်လံနီၤ, တကိး 30,000 ညါ, ဒီးယလဲၤဃ့လိာ်စီၤပၤစ့န့ၣ်ဆံးအါလဲၣ်နီၤ, ဝဲက့ၤဒွးဒၣ်အံၤဝဲ, ယလဲၤဃ့လိာ်စ့တကလး, ယလီၢ်ယကမၣ်သၢပီၢ်, ယတၢ်ကဘၣ်အိၣ်တီၢ်ဝဲဒၣ် 97 ပီၢ်, ဒီးယမ့ၢ်အီၣ်ဝဲဒၣ်သ့ၣ်တကိးအံၤ 30,000 ဒီး ယစ့ကအိၣ်တီၢ်ဝဲဒၣ် 60,000 ဘျဲလီၤမုၢ်တဝဲ. တၢ်မၤတခိၣ်အံၤဘၣ်ကပ့ၢ်ဧါနီၤ, ဝဲဆိကမိၣ်ကဒံဆိကမိၣ်တၢ်မၤဘၣ်နီၤ, အဲၣ်ဒိးအီသံး. ပှၤမ့မ့ၢ်လၢစီၤပၤဒ်ပျဲတုၤ အဝဲဟ့ၣ်လီၤဝဲဒၣ်စ့ဝံၤနီၤ, လၢတၢ်ဆိကမိၣ်ဝံၤန့ၣ်, ဆိကမိၣ်တၢ်ဒ်နီၤ, ပှၤ ခဲဒ်ဖိၣ်ဃဲဒ်ကဘၣ်လဲၤပှ့ၤဆီဖါတဘ့ၣ်န့ၣ်လံ. ဒီးဖိၣ်ဃဲလဲၤပှ့ၤဆီဖါမ့ၢ်ဝံၤဒီး ယဆိကမိၣ်ဒီးပှၤယကဘၣ်လဲၤတဲာ်တဖှံဆီလၢန့ၣ် ဘၣ်မနုၤဃိလဲၣ်, လၢသဝီသ့ၣ်တဖၣ်န့ၣ်အပူၤန့ၣ် စီၤပၤန့ၣ်သ့ၣ်ညါလၢာ်ကၠီနီၤ, ပှၤဆီဖဲလဲၣ်တဘ့ၣ်လဲၣ် တဖှံသ့ ပှၤဆီဖဲလဲၣ် အိၣ်ဖဲလဲၣ် ဆီဖါကိၢ်ကိၢ်ပှဲၤလဲၣ် စီၤပၤသ့ၣ်ညါလၢာ်ကၠီ. စီၤပၤန့ၣ်ဒွးတၢ်လံနီၤ. တနံၤညါအံၤ ဖိၣ်ဃဲမ့ၢ်လဲၤဝဲဒၣ်လၢသဝီလၢတၢ်ကပၤတဖျၢၣ်န့ၣ်ဒီး ဖဲန့ၣ်ဆီဖါအိၣ်သၢဘ့ၣ်လွံၢ်ဘ့ၣ်, အတဲဝဲဒၣ်လၢဆီတဘ့ၣ်မ့ၢ်ဂ့ၤကတၢၢ်, ဒီးမ့ၢ်လဲၤဒၢးတဖှံဝဲဒၣ်ဒီးပှၤသၢဂၤလွံၢ်ဂၤန့ၣ်ဒီး ကန့ၢ်ဖဲန့ၣ် 30,000 40,000, တနံၤ 30,000 40,000 တနွံဒ်န့ၣ်တဘျုးကလးယၤနၤ, ဂ့ၤလံဂ့ၤလံနၤ ကစၢ်န့ၣ်သးခုဒၣ်. ဆိကမိၣ်ဝဲဒၣ် လၢခံကတၢၢ်ဒီး ဖိၣ်ဃဲတဲာ်တဖှံဝဲဒၣ်ဆီတဘ့ၣ်ဟ့ၣ်အစ့မ့ၢ်တိၢ်ဒီး ယကဃ့ပှ့ၤကဒါယဲအဆီတဘ့ၣ်လၢအအိၣ်တကလီၢ်ဒံးဝဲန့ၣ်နီၤ, ဝဲဒွးထီၣ်ဘၣ်မူနီၢ်နီၤ, စီၤပၤန့ၣ်သးခုတံၢ်. သနာ်က့မ့ၢ်လၢအနီၢ်ကစၢ်တသ့ၣ်ညါဘၣ်နီၤ, ခဲကဲန့ၣ် ဖိၣ်ဃဲမူသ့လံနီၤ, ဖိၣ်ဃဲသဲးဝဲဒၣ်ဒီးသ့ၣ်တကိး 30,000 နီၤ, တၢ်စ့ 30,000 နမ့ၢ်ထိၣ်သတြီၤတၢ်လၢပျၢၤဒီး နသ့ၣ်ညါတၢ်လီၤမ့ၢ်ဧါနီၤ, ခဲကဲမ့ၢ်ထိၣ်သတြီၤဒီး ဘၣ်လၢကလးအံၤလီၤမ့ၢ်ဧါနီၤ. ဖဲန့ၣ်ဖိၣ်ဃဲန့ၣ် သဲးထီၣ်ဒီးသ့ၣ်တကိးန့ၣ်န့ၣ် ကစၢ်န့ၣ်ဒၣ်သဲးသ့ၣ်ခံခွးဒံးလီၤနီၤ, သ့ၣ်တကိးတၢ်အိၣ်တီၢ်ဖးအါဒံး, သ့ၣ်ဖးဒိၣ်တကိးနီၤ. ဖဲန့ၣ်ဖိၣ်ဃဲမူတဖျ့ တကၠိၢ်ဖိပှၤအိၣ်ခံဂၤ, ပှၤပိာ်ခွါခံဂၤ တဲအါလီၤသးတၢ်, ဟဲဝဲနုာ်လၢသ့ၣ်စဲၣ်ပူၤန့ၣ်နီၤ, ပှၢ်လၢဝဲဒၣ်တဲ, ဒီးသကိးတဲဝဲ, မနၤဂ့ၤဒီး ယလဲၤတဖှံဆီလၢယသကိးဟံၣ်ကပၤတဲဝဲ, ယဟဲက့ၤတုၤယမါသဲးသ့ၣ်ဒီးယဘိးပာ်ပၢပၢနီၤတဲဝဲ. ဖဲန့ၣ်ဖိၣ်ဃဲနၢ်ဟူဒီး ဖိၣ်ဃဲဆိကမိၣ်မတဂၤလဲၣ်နီၤ, ဖိၣ်ဃဲကွၢ်တၢ်ဒ်အါ ဘၣ်ဃးဘၣ်နီၤ, ဘၣ်ဝဲဒၣ်လၢမတၤလီၤ, ဘၣ်ဝဲဒၣ်လၢဖိၣ်ဃဲအသကိးခွါလၢဟးလူၤအီဟုၣ်ဒၣ်ဆူၣ်ခံဂၤဟီနီၤ. ဖဲန့ၣ်အဝဲသ့ၣ်ဟဲဝဲနုာ်လၢစဲၣ်ပူၤသီသီခါ အတထံၣ်ဖိၣ်ဃဲဒံးဘၣ်နီၤ. ဖိၣ်ဃဲအိၣ်စံၣ်ဃူသူၣ်ဃဲ, မိၢ်သ့ၣ်သနာ်က့ကွၢ်နီၣ်တၢ်ဘၣ်ယဲနီၤ. ဖဲန့ၣ် ဖိၣ်ဃဲမၤယါလီၤ. ဖိၣ်ဃဲကၠီၤထီၣ်ဝဲဒၣ်အသ့ၣ်ဖးဒိၣ်တကိးန့ၣ်လီၤ ပာ်ခူသူၣ်ဝဲဒၣ်လၢခိၣ်ဖးလၢ်န့ၣ်နီၤ. အဝဲသးလၢအသကိးခွါခံဂၤမ့ၢ်ထံၣ်ဒီးအကစၢ်တအီၣ်ဘၣ်လၢၤဘၣ်. မ့ၢ်လၢသကိးခွါလၢဝဲဒၣ်တဲ, ဒီးသကိးမနုၤဒီးဘၣ်ယၤ နလဲၤတဲာ်တဖုဆီဒီး နနၢၤတမ့ၢ်အီၤ. သရၣ်နၢၤဝဲလဲၣ်, ယနၢၤဒီး ယဆိကမိၣ်ယက့ၤဟ့ၣ်လီၤစ့ခါဒီး ယမါဒီး ယလဲၤတိလၢယသကိးဖိၣ်ဃဲ, မၤသးယါလီၤ. ဘၣ်လၢအဲၣ်ဒိးအီသံးတရၣ် ဃ့လိာ်သ့ၣ်ဒံးစ့ခါန့ၣ် လၢာ်ကၠီ ယက့ၤတုၤလၢဟံၣ်ယမါဒဲသ့ၣ်ဒံး ယမဲာ်နကွၢ်သး မးတလီၤမၢ်ဒံးဘၣ်ဒီး ပှၤဖိၣ်ဃဲကနၣ်ထံဃီန့ၣ် ဖိၣ်ဃဲသ့ၣ်ညါလံ. ဖဲန့ၣ်ဖိၣ်ဃဲပာ်ဂၤဝဲဒၣ်စ့လၢအိၣ်တ့ၢ်သ့ၣ်တဖၣ်န့ၣ် ပာ်ဂၤဝဲဒၣ်လၢအဖျီၣ်ခံကၢ်ထဲးန့ၣ်နီၤ. သးဝဲဒၣ်လၢသကိးသ့ၣ်တဖၣ်မ့ၢ်ဃ့လီၤ ဝဲကတဲတအိၣ်ဘၣ်မး. ယဆိဖိအသကိးခံဂၤန့ၣ် ဆ့ၣ်နီၤလၢတၢ်ကပၤထဲန့ၣ် ဖဲဖိၣ်ဃဲကပၤန့ၣ်လီၤနီၤ. ဖဲန့ၣ်ဖိၣ်ဃဲဃၣ်သး ကွၢ်ဒၣ်လၢသကိးခံဂၤအိၣ်တဘူၣ်ဘၣ်. ဘၣ်မနုၤဃိလဲၣ် အဝဲဃ့လိာ်သကိးခံဂၤအံၤစ့နီၤ. ဖဲန့ၣ်သကိးခံဂၤတဲ ဖါတံၢ် မၤသံးတကိးနီၤ, မၤသံးဖဲဘၣ်တၢ်ဘၣ်တၢ်ကဲလံတဝဲ, တနံၤညါအံၤပျိၢ်တအိၣ်စ့တအိၣ်ဘၣ်နီၤ, ဆိကမိၣ်ကလဲၤတဲာ်တဖုဆီဒီး သဝီလၢန့ၣ်ဖျၢၣ်န့ၣ် အဆီမ့ၢ်ဆိးက့ဆါဘီဘၣ်လဲၤသ့ၣ်ညါဝဲတဝဲ, တဟဲတဲာ်တဖုဆီနီတဂၤဘၣ်နီၤ. ပှၤဖဲန့ၣ် ဖိၣ်ဃဲသီၣ်လီၤဘၣ်စ့နီၤ. တကၠိဖိသကိးခံဂၤအီသံးဒီးကွၢ်ဒီးဒၣ်အံၤ ပှၤအိၣ်လၢယကပၤဒီးမ့ၢ်တသီၣ်တသဲယလဲၣ်မတၤလဲၣ်နီၤ. ဖဲန့ၣ်အဝဲဒဲဖိသၣ်ဂံၢ်ဘၣ်, ဒဲဖိၣ်ဃဲဖိသၣ်ဂံၢ် ဖိၣ်ဃဲကၠီထံတၢ်လၢနီၤ. ဖိၣ်ဃဲဃၣ်သး, အီ သကိးတဲဝဲ, ဒီးနဒၣ်အံၤဘၣ်ပအိၣ်လီၤနသုဟဲအီသံးမး. သကိးခံဂၤတဲ, ဖိၣ်ဃဲလီၢ်ခၢနအိၣ်လံယၤမ့ၢ်တဝဲ တနံၤညါအံၤယဟးလူၤဃုနၤ, စးထီၣ်လၢတဝီခိၣ်တုၤလၢတဝီခံ နသ့ၣ်ညါယၤဃုနၤတဘၣ်ဘၣ်တဲဝဲ. ဖိၣ်ဃဲစံးဘၣ်လီၤ, ဒီးဘၣ်လီၤဝဲလဲၣ် ဒီးစ့လၢမဟါကနံၤခံလိာ်အံၤစ့တခါန့ၣ် တဲတနံၤညါနကက့ၤဟ့ၣ်တမ့ၢ်အီၤ, လ့ၣ်မုၢ်ဘၣ်ယံၤဒဲယမဲာ်ညီလၢာ်လံနီၤတဲဝဲ. ဖဲန့ၣ်သကိးခံဂၤန့ၣ် ဃ့ကဒါအံၤစ့နၤ, ဖိၣ်ဃဲတၢ်ဟ့ၣ်သ့ဝဲလဲၣ်နီၤ, လဲၤဃ့လိာ်စ့လၢစီၤပၤအိၣ်ခဲအံၤဒီး တဲလံဘၣ်စီၤပၤလၢကလဲၤပှ့ၤဆီဝါခိၣ်ကိး. ဖဲန့ၣ်အဝဲတဲဝဲဒၣ် ဝဲသကိး မၤယဲယဲအံၤ, နအဲၣ်ဒိးက့ၤန့ၢ်နစ့မ့ၢ်ဧါ. နသုခံဂၤအိၣ်ဒီးဆီဖါကိၢ်ကိးအံၤသ့ၣ်ညါ, နသုဆီဖါဒိၣ်အံၤ ဆါန့ၢ်ယၤတဘ့ၣ်မးတဲဝဲ. ဖဲန့ၣ်အသကိးတဲအီၤ, ဒီးနမၤမလီၤဖိၣ်ဃဲ, ဒီးကလဲၤတဲာ်တဖုယၤတဲဝဲ. အ့ အ့ တဲဝဲ, လဲၤတဲာ်တဖု, ခဲခဲလၢသဝီပူၤန့ၣ်တဲဝဲ, ပှၤတဲာ်တဖုဆီတအိၣ်နီတဂၤလၢၤဘၣ်တဲဝဲ, အဆီန့ၣ်အဆိးက့ဆါဘီဘၣ်မလဲၣ်သ့ၣ်ညါဘၣ်နီၤ. ဖဲန့ၣ်ဖိၣ်ဃဲတဲတဘၣ်နီတမံၤဘၣ်, ဖိၣ်ဃဲတဲ, ယမ့ၢ်ပှ့ၤဘၣ်နသုတၢ်တဘ့ၣ်ဘၣ်လံ ဒီးနကလဲၤမၤန့ၢ်စ့ဖဲလဲၣ်. ဖိၣ်ဃဲတဲသကိးတလိၣ်ကိၢ်တဂ့ၤ တလိၣ်ကိၢ်တဂ့ၤ နသုကဆါမ့ၢ်တဆါန့ၢ်ဧါလဲၣ်. ဖဲန့ၣ်သကိးမၤဘၣ်, အသကိးလၢဝဲဒၣ်တဲအီၤ, မ့ၢ်မၤကဲဖိၣ်ဃဲ, ယဆီဖါကိၢ်ကိးတဘ့ၣ်အံၤ ယဘုၣ်ဖးယံာ်လံနၤ, နမ့ၢ်အဲၣ်ဒိးပှ့ၤန့ၣ်, နပှ့ၤကကဲယၤယကဆါနၤတဘ့ၣ်သၢမၢတဲဝဲ. ပှၤဘၣ်န့ၣ်လၢဖိၣ်ဃဲနၢ်လံနၤဧၢနီၤ, ဖိၣ်ဃဲဆိကမိၣ်ဝဲ ပှၤယသကိးဆီဖါတဘ့ၣ်ဒီးတဖုဂ့ၤယဲ, ယဆိကမိၣ်ဒုး, ယမ့ၢ်ပှ့ၤအတၢ်တဘ့ၣ်သၢမၢ, ဒီးယလဲၤတဲစီၤပၤလၢတဘ့ၣ်တကလး, ဟ့ၣ်အီၣ်ဘၣ်မးနွံမၢညါမၢနီၤ, ပှၤတၢ်ဘျးန့ၣ်ကဲလံနၤ. ဖဲန့ၣ်ဖိၣ်ဃဲတဲ ကဲသကိး, နကဆါန့ၢ်ယၤမ့ၢ်ဧါ, က့ၤဟံးခဲအံၤတဲဝဲ. ပှၤမ့ၢ်လၢသကိးဒီးအဲၣ်ဒိးန့ၢ်စ့တကဲလံနီၤ, က့ၤယၤန့ၣ်က့ၤလၢဟံၣ်န့ၣ်, က့ၤတုၤလၢဟံၣ်လီၤ ပှၤဒၣ်အဆီဖါအိၣ်တဘ့ၣ် အဆီဖါတဘ့ၣ်တဖုဂ့ၤနီၢ်ကီၢ်နီၤ, လၢသဝီန့ၣ်မံၤဟူသၣ်ဖျါဂ့ၤ က့ၤလီၤဘၣ်လၢအမါန့ၣ် အိၣ်လၢဟံၣ်မဲာ်ညါ, မါစၢ်လံ ဖုပှၢ်ကၠံ, နကၠီထီၣ်ဆီဖါကိၢ်ကိးနကလဲၤဖဲလဲၣ်နီၤ. ဖဲန့ၣ်ဖိၣ်ဃဲသကိးတဲအီၤ, တဲဝဲဂီၤတဲဝဲ, ယလဲၤနီၢ်ကၠိဘၣ် ယဆိကမိၣ်ယကလဲၤဒုးအီလုၢ်ထံတဲဝဲ, ဆီဖါတဘ့ၣ်မီၤဂံၢ်သၣ်ဖဲနီၣ်ဒုးအီလုၢ်ထံတဲဝဲ. မ့ၢ်ယၤမါန့ၣ်ဒီး, မ့ၢ်နီၢ်ကီၢ်တဲဝဲ, ဂ့ၤလံဂ့ၤလံ, မါတကနၣ်ဃုာ်ဘၣ် ဝဲကၠီထီၣ်, တဲလံအမါလၢ လဲၤဒုးအီလုၢ်ဆီထံ တၢ်ဆီလၢနကဒုးအီလုၢ်ထံ နဒုးအီလုၢ်ထံလၢဟံၣ်လီၢ်ခံသရၣ်ပူၤသ့ၣ်သ့လီၤမးနီၤ. ဝဲဖုပှၢ်ကၠံလဲၤဒုးအီလုၢ်ထံလၢထံကျိပူၤသ့ၣ်ဝံၤလီၤ. ဖဲန့ၣ်ဖိၣ်ဃဲသကိး ဟဲက့ၤကၠီဝဲဒၣ်လံနီၤ, ဒီးဆီဖါကိၢ်ကိးတဘ့ၣ်. မ့ၢ်ဖိၣ်ဃဲဒုးတၢ်ဖဲသကိးက့ၤခါဝဲကတဲာ်ကတီၤဘၣ်စ့ဝံၤလံနီၤ, သၢမၢ. ဖဲန့ၣ်အသကိးဟဲလီၤပာ်လီၤဝဲဒၣ်အံၤသကိး, ပှၤသကိးခံဂၤကၠီထံသးလၢ ဝ့ၢ်ဒီးဖိၣ်ဃဲ, ဒီးနတၢ်အံၤနလဲၤမၤအီၣ်တၢ်ငါဆံၣ်လီၤ, နန့ၢ်ပသ့ၣ်စ့ရၤလီၤဒီးစ့သၢမၢနလဲၤမၤန့ၢ်ဖဲလဲၣ်နၤ. ဖိၣ်ဃဲတဲတလိၣ်ကိၢ်တဂ့ၤနီၤ စ့န့ၣ်, ကဲကဲယဘ့ၣ်ထီၣ်စုညါတထံၣ်န့ၣ်တဲဝဲ, စ့ဟဲလီၤဒီဒူၣ်ဒီထၢနီၤ. ဟ့ၣ်မ့ၢ်နဘ့ၣ်ပၠးဝဲထံၣ်သၢနီၤ, ဒီးနသုဒူၣ်ယတဲဂ့ၤလိာ်ကွဲနသုလဲၣ်နီၤ ဖိၣ်ဃဲတဲအီၤ. ဖိၣ်ဃဲတဲအီၤ ယဲအံၤ သကိးသ့ၣ်, ကနၣ်မ့ၢ်ထံတဲဝဲ, ပှၤမ့ၢ်စးနၤန့ၣ် ဆီတဘ့ၣ်လၢယပှ့ၤလၢနအိၣ်န့ၣ်တဲဝဲ တလိၣ်တဲလၢတဘ့ၣ်သၢမၢဘၣ်, တဘ့ၣ်တကလးနီၤတဲဝဲ. အသကိးတဲ ဟါ, တဘ့ၣ်တကလးညါအီၤ, ဒီးနီၢ်ကီၢ်တကလးတဲဝဲ, ဒီးဘၣ်လီၤအသကိးစး. ဖဲန့ၣ်ဖိၣ်ဃဲတဲအီၤ, ကနၣ်ကစုဒုးဝဲယကတဲမးနသုခံဂၤအံၤ, တဲဝဲ, နသ့ၣ်ညါယၤတဲဝဲ, တနံၤညါအံၤယအဲၣ်ဒိးအီသံးကဲလံဘၣ်နီၤ. ဖဲန့ၣ်အဝဲထုးထီၣ်သ့ၣ်ဖးဒိၣ်တကိးပာ်လီၤဝဲဒၣ်လၢအသကိးခံဂၤမဲာ်ညါနီၤ. အသကိးခံဂၤထံၣ်သ့ၣ်ဖးဒိၣ်တကိးဒံး ဝါအိၣ်ဒီးတဲဝဲ, သ့ၣ်တကိးသၢမၢနပှ့ၤနစ့အိၣ်ဒၣ်သဲလ့တဲဝဲ. အဝဲမၤဖိၣ်ဃဲတဲအီၤ သဲဘၣ်ဆိ သဲဘၣ်ဆိတဲဝဲ, နသ့ၣ်ညါယၤ ယလဲၤမၤန့ၢ်စ့ဖဲလဲၣ်တဲဝဲ, ယလဲၤမၤန့ၢ်စ့လၢစီၤပၤအအိၣ်, အ့အ့တဲဝဲ, စီၤပၤအအိၣ်နလဲၤမၤန့ၢ်စ့, ပှၤကလီကလးလဲၤဃ့လိာ်စ့လၢစီၤပၤအအိၣ်တန့ၢ်နီတဂၤ နတၢ်နလဲၤဃ့လိာ်န့ၢ်နမၤလဲၣ်နၤ, တဲဝဲဒၣ်ယဲအံၤ, စီၤပၤန့ၣ်အနီၢ်ကီၢ်န့ၣ်တဲဝဲ, ဒီးသကိးတယၤ, စးလၢပဖိသၣ်ခွါအခါန့ၣ်နီၤ, တုၤလၢခဲအံၤန့ၣ် ထီၣ်ဘးနံၣ်လၢ 10 ဘျဲၣ်လံ, ယလဲၤတဲအီၤဒ်လဲၣ်န့ၣ်နီၤ ယလဲၤမၤလိာ်ဆိန့ၢ်စ့တကလးကသ့ဧါနီၤ, အဝဲကယၤကလဲၤပမၤဝဲဒၣ်မနုၤလီၤ ယတဲအီၤလၢယကလဲၤပှ့ၤဆီဖါ, နီၢ်ကီၢ်န့ၣ် ယဆီဖါအိၣ်နီတဘ့ၣ်ဘၣ်တဲဝဲ, ယအဲၣ်ဒိးအီသံးအဃိ ယလဲၤတဲလံအီၤန့ၣ်လီၤ. ပှၤမ့ၢ်လၢသကိးခံဂၤဒဲးလီၤ ညီခိၣ်သၣ်ဂ့ၤလီၤ, အခီပညီဒုနီၤ သကိးတဲအီၤ, နပှ့ၤဆီလၢယအိၣ်တဘ့ၣ် 3 မၢ, နကလဲၤတဲဝဲဒၣ်စီၤပၤတဘ့ၣ်တကလး, ဝံၤဘျီန့ၣ် နကအီၣ်ဘၣ်အမံၤ 7 မၢယါန့ၣ်ဧါ. အသကိးတဲ, ဖိၣ်ဃဲတဲသကိး မ့ၢ်ဝဲသကိး ကန့ၣ်လီၤတဲဝဲ, အ့အ့ လီၢ်ခဲန့ၣ် နခိၣ်နူာ်လံမးတံၢ်နီၤ ဝဲသကိးခံဂၤန့ၣ်, လီၤဂာ်လၢကကွၢ်ဆါမဲာ်ဖိၣ်ဃဲအံၤနီၤ, သကိးလံ, မၤယဲအံၤ, အံၤန့ၣ်ကဲဝဲဒၣ်ပတၢ်ခူသူၣ်နီၤတဲဝဲ, လၢအံၤဒံဧါ သ့ၣ်တကိးအံၤကဒုးပှ့ၤအီၣ်စၢၤနသုလီၤနီၤ, သ့ၣ်တကိး 3 မၢ ယဆိကမိၣ်နသုခံဂၤတအီၣ်ဘၣ်နီတဘျီဘၣ်နီၤ, တကိး 3 မၢလၢသဝီဂၤပှ့ၤအီၣ်န့ၢ်နီတဂၤဘၣ်, ယၤတဂၤလီၤ ဖိၣ်ဃဲန့ၣ်ပှၢ်တဲကွၢ်လိာ်သးလံ. ဖိၣ်ဃဲန့ၢ်ဒီးဝဲဆီဖါဝံၤလီၤ. မ့ၢ်လၢနခံဂၤဒုးတၢ်သးတကဲလံဧါနီၤ, ပှၤပှ့ၤဆီဖါတၢ်တဘ့ၣ် 3 မၢ အီၣ်ဘၣ်ယၤဒီးသ့ၣ်တကိး 3 မၢ, မၤယါလီၤ. သဲးသ့ၣ်ဒူၣ်န့ၣ်နီၤ, သၢဂၤန့ၣ်မူၤတပျဲ, ဖဲန့ၣ်ဝံၤ ဖိၣ်ဃဲန့ၣ်နီၤ, ဘျီညါအဝဲမၤယါလီၤ. အဝဲနီၢ်သးထံဃီန့ၣ် ကွၢ်လီၤလၢကပၤ အါ, ဆီဖါတဘ့ၣ်ကနၣ်နီၤ, ဆီဖါတကလးဒၣ်နီၤ, ဘျီညါ ကိးဝဲဒၣ်မံၤလၢဆီဖါတကလးဒၣ်. ဘျီန့ၣ်မ့ၢ်လၢသကိးခံဂၤတၢ် မူၤသ့ၣ်လီၤမုၢ်လီၤနုာ်လံတနီၣ်သးဒီး, ပျဲတုၤနီၣ်သးန့ၣ်မၤသးယါလီၤ. နၤကရီက့ၤလၢဟံၣ် ယၤကရီက့ၤလၢဟံၣ် ကဲဝဲန့ၣ် ကစံၣ်လၢဟံၣ်လံနီၤ, သးလၢအမါကအ့န့ၢ်အီၤခံဂၤန့ၣ်နီၤ, က့ၤတုၤလၢဟံၣ်ဒ်မုၢ်ဝါကၠံအ့လီၤ နကွၢ်ဂ့ၤယၤလၢဝဲတဂၤန့ၣ်, ဒီးနလဲၤဒုးအီလုၢ်ဆီထံဒီး နလဲၤညီဒီနံၤညါအီၤမါတဲအီၤ, ဒီးမုၢ်ဝါကၠံဧၢတဲဝဲ, အနီၢ်ကီၢ်န့ၣ် ယတလဲၤဒုးအီၣ်ဝဲဒၣ် အီလုၢ်ဆီထံဘၣ်တဲဝဲ, ယလဲၤဆါအီၤ နလဲၤဆါအီၤ, နတၢ်အံၤပကလုၢ်အီၣ်ပသးသမူဒ်လဲၣ်, ပဆီတဘ့ၣ်န့ၣ် အတဖှံဂ့ၤကတၢၢ်ဒီး, ပမ့ၢ်လဲၤတဖှံလၢသဝီပူၤတဘျီတဘျီန့ၣ်, ပန့ၢ်စ့ဒီဒူၣ်, နတၢ်အံၤနမၤကဲဒ်ပကလဲၤဃုကျိၣ်ဃုစ့ဖဲလဲၣ်တဲဝဲနီၤ. ဘၣ်မနုၤအဃိလဲၣ်န့ၣ်, အဝဲသ့ၣ်ဒီမါဝၤခံဂၤန့ၣ် မ့ၢ်တဲလၢတၢ်ကတိၤလၢာ်န့ၣ်နီၤ အဆီဖါတဘ့ၣ်လုၢ်အီၣ်ဝဲသ့ၣ်န့ၣ်လီၤ. အဆီဖါတဘ့ၣ်တဖှံဂ့ၤမးနီၤ, ဟးတုၤဒုးတဖှံဝဲဒၣ်ဒီး ပှၤသဝီဖိလ့လ့ဘၣ်န့ၣ်လံနီၤ 20 30 ဘၣ်နံၤန့ၢ်လၢအပီၢ်နီၤ. အဃိန့ၣ် ဖုဝါကၠံန့ၣ် တဲဝဲဒၣ်အမါန့ၣ်လီၤ. တလိၣ်ကိၢ်ရံၣ်မုၢ်ဝါကၠံတဲဝဲ, လၢစ့ 3 မၢနထံၣ်ဧါ, ဝါ, အမါထံၣ်ထီၣ်ဝဲဒၣ်လၢစ့ 3 မၢထံဃီန့ၣ် သးခုတံၢ်နီၤ. နလဲၤမၤန့ၢ်ဖျီတဲဝဲ, နလဲၤဆါဆီတဘ့ၣ် 3 မၢညါဧါ. ဖဲန့ၣ်အမါစံးအီၤ, မ့ၢ်တဲဝဲတဘ့ၣ် 3 မၢ နလဲၤဆါန့ၢ်မတၤဂၤလီၤ. ဒီးယလဲၤဆါန့ၢ်ယသကိးဖိၣ်ဃဲ. ဟ့, ဖိၣ်ဃဲတဂၤစ့အိၣ်ဒၣ်လီၤအမါတဲ. ဟ့, တလိၣ်တဲလၢရံ အဝဲဟ့ၣ်လီၤအမါလၢကၠီ. ဘျီန့ၣ် အဝဲက့ၤအီလုၢ်ထံအီလုၢ်နိဝံၤ, က့ၤမံနီၤ. မ့ၢ်လၢဖိၣ်ဃဲဒီး မုၢ်ဟါလီၤလံနီၤ, မုၢ်လီၤနုာ်လံ, တမံဘၣ်န့ၣ်ဘၣ်. အကွၢ်လီၤဒီးဆီဖါတဘ့ၣ်, တၢ်မၤတခိၣ်အံၤဘၣ်မၤဒ်လဲၣ်နီၤ, အကစၢ်န့ၣ် မ့ၢ်တဲတၢ်ကတိၤလၢာ်န့ၣ် ဆိကမိၣ်တၢ်နး, မ့မ့ၢ်လၢစီၤပၤန့ၣ် စံၣ်ဝ့ၢ်ဝီၤလၢ လၢပကတဲယၤလဲၣ် လၢအနူၢ်မဲာ်ညါန့ၣ်နီၤ, အိၣ်တသ့အိၣ်တဘၣ်လၢၤဘၣ်နီၤ. ဒီးဖိၣ်ဃဲတဂၤဒ်လဲၣ်နၤ, တနံၤညါအံၤဒ်ယဆိကမိၣ်လဲၤပှ့ၤဆီဒီး အကဘၣ်န့ၢ်ဆီသ့မ့ၢ်ဧါ. ဒီးတနံၤညါအံၤ လဲၤပှ့ၤဆီဒီးမုၢ်လီၤနုာ်လံ, တဟဲတဲကျၢၤယၤတၢ်နီတမံၤလဲၣ်နီၤ. ကၠိဖိ, ဖဲစီၤပၤတဲဝဲဒၣ်ကတၢၢ်နီၤ, ဖိၣ်ဃဲကၠီၤလီၤဒီးဆီတဘ့ၣ် ဟဲညါမူၤကးက့ၤကးက့ၤနီၤ. ဖဲန့ၣ်စီၤပၤန့ၣ်တဲအီၤ, ဖိၣ်ဃဲ, တနံၤညါမၤသးယါလီၤ နလဲၤပှ့ၤဆီ. ဖိၣ်ဃဲတဲအီၤ, ပှၤထံဆးနီၤ စီၤပၤနံၤညါအံၤတဲဝဲ, လဲၤပှ့ၤဆီဝံၤ လဲၤဒုးတဖှံလၢသဝီပူၤနီၤတဲဝဲ. စီၤပၤန့ၣ်တဲအီၤ, ဖိၣ်ဃဲ, နလဲၤဒုးတဖှံဝံၤလံဧါ, နတၢ်န့ၣ်နၢၤပှဲၤပှဲၤလီၤတဲဝဲ. စီၤပၤတဲဝဲ ယဒွးကဒံဒွးကဒါလၢတနံၤညါနကန့ၢ်တဘျုးမၢနီၤ. ဖိၣ်ဃဲတဲ, အိ, စီၤပၤတဲဝဲ, လ့ၣ် အဝဲပာ်လီၤဝဲဒၣ်ဆီ, ဖဲယလဲၤတဲာ်တဖှံခါန့ၣ်တဲဝဲ, ယလဲၤတဲာ်တဖှံဒီးဝဲဆီဒူၣ်န့ၣ်, အဝဲသ့ၣ်လီၤဂာ်ဝဲဒၣ်လၢ အတဖှံယဆီတဘူၣ်ဘၣ်တဲဝဲ. အဃိန့ၣ် ဖဲယလီလိာ်သးဒီးအဝဲသ့ၣ်အခါန့ၣ်, ယပာ်လီၤယဆီ, ယတဲအီၤ, တဲာ်တဖှံတဘျီတပီၢ်, ဂဲၤတဘူၣ်တဘျီတဆံမးတဂဲၤဘၣ်တဲဝဲ. ဒီးတကးဒံးဘၣ် ယကးပတ့ၢ်တံၢ်ယၤဒီးယဆီမဲာ် ဒီးယမၢယဆီ မၤန့ၢ်ဝဲဒၣ်ခီၣ်ဒ့တခီမးတဖှံတၢ်တဘူၣ်နီတဂၤဘၣ်တဲဝဲ. စီၤပၤကၠီထံသးလီၤ အ့အ့တဲဝဲ, ဖိၣ်ဃဲ, နဆီတဘ့ၣ်နီၢ်ကီၢ်လၢ် နကးပတ့ၢ်တံၢ်ယၤမဲာ်အတဖှံသ့ဧါ. ဖိၣ်ဃဲတဲသ့ဝဲ, နမ့ၢ်တနာ်န့ၣ်ဒီးစါကွၢ်တဲဝဲ. အါ စီၤပၤတဲလိၣ်ဘၣ်လိၣ်ဘၣ်, မ့ၢ်န့ၣ်မၤယဲအံၤနီၤ စီၤပၤတဲအီၤ, လၢဂီၤန့ၣ်, စီၤပၤန့ၣ်တဲအီၤ, လၢဂီၤန့ၣ်, ယကဒုးနဲၣ်ပၠးနၤ, သဝီအိၣ်တဖျၢၣ်တဲဝဲ, ဆီလၢန့ၣ် ဆီဖးအိၣ်ဘ့ၣ်လဲၢ်ဆံဆံ, ယဆိကမိၣ်နမ့ၢ်လဲၤဒုးတဖှံဝဲဒၣ်လၢ သဝီတဖျၢၣ်န့ၣ်အပူၤဒီး နကန့ၢ်ဘၣ်ဝဲဒၣ် အစှၤကတၢၢ်ဒ်တမၢတဲဝဲ, န့ၢ်လံ. ဖိၣ်ဃဲကနၣ်ထံကနၣ်ကဒါဝဲတဲဝဲ, စီၤပၤ, နီၢ်ကီၢ်လၢ်တဲဝဲ, နီၢ်ကီၢ်. မ့မ့ၢ်လၢတၢ်နီၢ်ကီၢ်တခီန့ၣ် ဖိၣ်ဃဲန့ၣ် မၤတသ့ၣ်ညါဝဲဒၣ် ဆီဂ့ၢ်နီတစဲးဘၣ်နီၤ. ကတဲာ်တဖှံန့ၣ်ဆီန့ၣ်တဲရ့ၣ်နီၤ. နကလဲၤ နလဲၤဒုးနဲၣ်ပၠးဆီမိၢ်ဒီးဆီဖါန့ၣ် ဘၣ်သ့ၣ်သ့ၣ်ဖိၣ်ဃဲမၤယွဲတဘၣ်ဘၣ်. ဖိၣ်ဃဲတဲဝဲဒၣ် စီၤပၤ, ဂ့ၤလံဂ့ၤလံ, မ့ၢ်န့ၣ်န့ၣ် လၢဂီၤယကလဲၤလၢသဝီတဖျၢၣ်န့ၣ်နီၤ. ပှၤ စီၤပၤတတူၢ်ဘၣ်ကိးညါထီၣ်တစဲး, မ့ၢ်လၢစ့တကလးန့ၣ်ဒီး ဖုဝါယံၤသးပ့ၤနီၣ်လံနီၤ. ဟ့ၣ်လိာ်ဝဲဒၣ်ဖိၣ်ဃဲ, ဒီးဆိကမိၣ်ဝဲတနံၤညါအံၤဖိၣ်ဃဲတဲာ်တဖှံမ့ၢ်န့ၣ်တဂ့ၤ န့ၢ်ဘၣ်စ့တဘၣ်ဘၣ်ယၤနီၤ, တန့ၢ်ဘၣ်နီတဘၣ်. ဒီးလၢဂီၤဖိၣ်ဃဲဂဲၤဆၢထၢၣ်လံနီၤ, ဖိၣ်ဃဲနီၢ်သး, မဟါဂုၢ်အတဲအါဒီးစီၤပၤတဲတၢ်မနုၤလဲၣ် အကစၢ်န့ၣ်, ပမ့ၢ်တဲတၢ်ကတိၤလၢာ်န့ၣ် သးပ့ၤနီၣ်လၢာ်ကၠီနီၤ. ဖဲန့ၣ်တကၠိဖိအဝဲနၢ်ဟူလၢဆီအိၣ်သီၣ်တဲ မတၤဆီအိၣ်အိၣ်လၢဟံၣ်လီၢ်ခံတဘ့ၣ်လဲၣ်, အဝဲဝၤခိၣ်ဝၤခံနီၤ လဲၤကွၢ်ဝဲ, အီ, ဒီးဆီတဘ့ၣ်ကဲဝဲဒၣ်ဆီတဘ့ၣ်လၢမဟါဂုၢ်ယပှ့ၤလီၤမးတဲဝဲ. နတၢ်အံၤဘိကသးပ့ၤနီၣ်မး. အဝဲဆိကမိၣ်ကဒံဆိကမိၣ်ကဒါ, တၢ်မၤယဘၣ်လဲၤလၢစီၤပၤအိၣ်မးတဲဝဲနီၤ. အဃိန့ၣ် အကစၢ်န့ၣ်ကရီလဲၤလၢစီၤပၤအိၣ်လံ. ကရီလဲၤလၢစီၤပၤအိၣ်လီၤ. စီၤပၤန့ၣ်တဲဖိၣ်ဃဲ, ယမၢနဟဲလၢဂီၤခီ 5 နၣ်ရံၣ် နတၢ်အံၤနကွၢ်လီၤစၢ်မၤနနၣ်ရံၣ်ဒံးနီၤ, 8 နၣ်ရံၣ်ဘျဲၣ်လံ, အိၣ်ခိးပသ့ၣ်န့ၣ်နၤတဲဝဲ. ဖိၣ်ဃဲတဲ ပှၤဘၣ်ဃ့ဝံသးစူၤနီၤစီၤပၤ, ဖဲန့ၣ်အဝဲသ့ၣ်ခံဂၤ ပိာ်လိာ်သးခံလံလဲၤလံနီၤ. လဲၤလၢသဝီတဖျၢၣ်လၢစီၤပၤသ့ၣ်ညါသးပှၤကညီအိၣ်အါမးန့ၣ်နီၤ. ပှၤဖဲန့ၣ်တဖှဲးန့ၣ် အါတက့ၢ်အဝဲသ့ၣ်ဆီန့ၣ်, ပမ့ၢ်တဲလၢတၢ်ကတိၤလၢာ်န့ၣ် အတဖှံသ့မးနီၤ. တဖှံသ့ဒၣ်, မ့ၢ်လၢဖိၣ်ဃဲန့ၣ်ကျၢၤနီတမံၤဘၣ်. ဘၣ်ဆၣ်ဒီးအဝဲတဲဝဲဒၣ်လၢ ဆီတဘ့ၣ်လၢအဝဲလဲၤပှ့ၤတကလးတၢ်တဘ့ၣ်န့ၣ်နီၤ, ခီပညီ အတဖှံသ့ကတၢၢ်, ဒီးစီၤပၤန့ၣ်ဆိကမိၣ်တဖှံမ့ၢ်သ့ကတၢၢ်ဒီး သဝီတဖျၢၣ်လၢစီၤပၤလဲၤန့ၣ်နီၤ, ဘၣ်သ့ၣ်သ့ၣ် ပကတဲလဲၣ်, မၤဖိၣ်ဃဲဆီတနၢၤဘၣ်. အဝဲနာ်လီၤအီၣ်သးဘူၣ်ရၣ်နီၤ, အီၤဒီးဖိၣ်ဃဲန့ၣ်, ပှၤမ့ၢ်လၢဖိၣ်ဃဲ လၢခိၣ်နူာ်အိၣ်တခါလီၤ. ဟဲပိာ်စီၤပၤခံဘၣ်မနုၤဃိဘၣ်ဟဲပိာ်စီၤပၤခံလဲၣ်နီၤ. တၢ်အံၤတၢ်အံၤ မ်ဂံၢ်မ့ၢ်လဲၤဆိလၢသ့စဲးလဲၤအီၣ်သ့သၣ်ထီၣ်ဒံးတဲဝဲနီၤ. ဖဲအဝဲသ့ၣ်ခံဂၤပိာ်လိာ်သးခံအခါန့ၣ်နီၤ, လဲၤတိလိာ်သးလၢအသကိးခံဂၤလၢဖိၣ်ဃဲ လဲၤပှ့ၤဝဲဒၣ်ဆီအိၣ်န့ၣ်, ဖဲန့ၣ်အဝဲသ့ၣ်ခံဂၤဘၣ်လၢလဲၤမၤတၢ်လၢစံာ်ပျီပူၤ, တိလိာ်သးလၢကျဲ. ဖဲန့ၣ် ဖိၣ်ဃဲသကိးခံဂၤအံၤ ကးဝဲဒၣ်ဖိၣ်ဃဲလီၤ. ဝ့ၢ်တကီဘၣ်လၢသ့ၣ်ညါဘၣ်နီၤ. တဲဝဲဒၣ်ဝ့ၢ်ဖိၣ်ဃဲ, ဒီးနတၢ်အံၤနလဲၤဒီးစီၤပၤနကလဲၤဖဲလဲၣ်နီၤတဲဝဲ. ဖိၣ်ဃဲမၤထီၣ်ထးခိၣ် တဲဝဲသကိး, သီၣ်ဘၣ်ဆိ သီၣ်ဘၣ်ဆိတဲဝဲ. တနံၤညါအံၤ စီၤပၤကလဲၤကွဲယၤလၢသဝီတဖျၢၣ် လၢန့ၣ်တဲဝဲ. ပှၤဂဲၤလိာ်ကွဲတဖှံဆီအိၣ်ဒီဒူၣ်, ဆိကမိၣ်န့ၣ်မ့ၢ်လဲၤဖဲန့ၣ်ဒီး အီၣ်ကးကးတဲဝဲ. မ့ၢ်လၢသကိးခံဂၤတၢ် အသကိးခံဂၤအံၤ အဆီဖါတဘ့ၣ်ဒၣ်လဲၤကိးဝဲဒၣ်ဝံၤလံနီၤ, တၢ်တဖှံတၢ်ဘိၣ်ကသံအီၤနီၤ. ဖိၣ်ဃဲသကိးလၢဆါန့ၣ် အဆီတဂၤဝၤခိၣ်ဝၤခံလီၤ. တဲဒၣ်ဝဲစီၤပၤ, ယကတဲအိၣ်သကိးတၢ်ဒီး ယသကိးဖိၣ်ဃဲတကၠိဖိကသ့ဧါ. စီၤပၤတဲသ့ဝဲ. အဝဲကိးဖိၣ်ဃဲတၢ်ဘၣ်တဲဝဲ, ဖိၣ်ဃဲ, သဝီတဖျၢၣ်လၢစီၤပၤကလဲၤစၢၤနၤန့ၣ်တဲဝဲ, ယလဲၤဘၣ်ဝံၤလံ. နသ့ၣ်ညါယၤတဲဝဲ, ယလဲၤယဆီဖါဘိၣ်ကသံအီၤတဲဝဲ. ဖိၣ်ဃဲတဲဟါ, မ့ၢ်အီၤတဲဝဲ, ဝံၤနတၢ်အံၤဒုးထွံၣ်သံလံဧါသၢ, နတတဲဆိယၤလီၤ, တဲဆိနၤသ့ဧါတဲဝဲ, နတကးယၤဒီး, ပတကျၢၤယဘၣ်နီၤ. ဝဲဖိၣ်ဃဲတၢ်မၤအါလံ, မ့ၢ်န့ၣ်ဘၣ်မၤယၤလၢအဝဲကူၣ်ရၤလံနီၤ. တဲဝဲဒၣ်, ဂ့ၤလံဂ့ၤလံ, နသ့ၣ်ညါယၤအံၤ, စီၤပၤန့ၣ်သ့ၣ်ညါဝဲဒၣ်ဆီဖါတဘ့ၣ်တဘ့ၣ်တကလးတၢ်အဃိန့ၣ်, အဝဲနာ်လီၤသးဘူၣ်ဒၣ်ဆိကမိၣ်လၢမ့ၢ်လဲၤတဖှံဖဲန့ၣ်ဒီး ပှၤသ့ၣ်တဖၣ်န့ၣ် ဆီန့ၣ်မၤတပ့ၢ်ဘၣ်န့ၣ်လီၤ. ဖဲန့ၣ် ဖိၣ်ဃဲသကိးခံဂၤဂ့ၤခိၣ်တဲဝဲ, ဖိၣ်ဃဲ, ဝဲဒီး နတၢ်ဟဲဝံၤယတၢ်ဟဲဝံၤလီၤနီၤ, တဘၣ်ဃးလိာ်သးဒီးယၤဘၣ်တဲဝဲ. တၢ်မ့ၢ်ကဲထီၣ်သးနၤမံၤမံၤနီၤ. ဖိၣ်ဃဲတဲတဘျီကီနီတမံၤအသကိး နသုက့ၤအီၤ ယကလဲၤဒၣ်ဝဲ. ပှၤ ဖိၣ်ဃဲပိာ်ဒီးစီၤပၤခံဒီးလဲၤလီၤလံ. မ့မ့ၢ်လၢခိၣ်နူာ်ဒီးအဝဲဆိကမိၣ်လံနၤ, ဆိကမိၣ်ဝဲဒၣ်, ပှၤယဲ တၢ်မၤတခိၣ်ဒီးယကဘၣ်မၤဒ်လဲၣ်နီၤ. ဆီဖါတဘ့ၣ်တကလးတၢ်တဘ့ၣ်ဒီးလဲၤလၢသဝီတရှူလံဝဲ. ဒ်လဲၣ်ဂ့ၤဒ်လဲၣ်ဒီး ဘၣ်သူခိၣ်နူာ်လီၤတဲဝဲ. လၢခံကတၢၢ်မၤယၤလီၤ. လဲၤဝဲနုာ်လီၤတုၤလၢသဝီလီၤဖဲန့ၣ် ဘၣ်လၢပှၤသဝီဖိသ့ၣ်တဖၣ်တဖှံတဲာ်တဖှံဆီ ဒီဒူၣ်ဒီထၢနီၤ. ဖဲန့ၣ်နၤကလုၢ်သီၣ်ယၤကလုၢ်သီၣ်ညါန့ၣ် အိၣ်ဝဲတဖှံတဖှံတဖှံနီၤ. ပှၤသ့ၣ်တဖၣ်န့ၣ်လီလိာ်သးပျ့ၤမး, တနီၤလီသးလၢအမၢလၢအကလးမးအိၣ်ဒံးနီၤ. ဖဲန့ၣ် စီၤပၤန့ၣ်လဲၤဝဲလီၤလီၤ တဲဖိၣ်ဃဲ, ကွၢ်လၢန့ၣ်နထံၣ်ဧါန့ၣ်, လၢယတဲနၤ ဆီဖါဒူၣ်လီၤတဲဝဲ. ဖိၣ်ဃဲကွၢ်ထံၣ် တဘ့ၣ်ဘ့ၣ်န့ၣ် စုဒ့ၣ်ဖးထီ ခီၣ်ဒ့ၣ်ဖးထီ ဘျီန့ၣ် တဖှံညါန့ၣ် ကွၢ်လီၤပျံၤတံၢ်နီၤ, ဖိၣ်ဃဲထံထံဃီ ဖိၣ်ဃဲကၠီၣ်ထံသးလံ, ဆိကမိၣ်ဝဲတၢ်မၤတခီအံၤဒုး ဖှံသံလံဝဲနီၤ, ကွၢ်လီၤဒီးဆီဖါတဘ့ၣ်လၢဟဲကၠီၤတၢ်, ဆီဖါတဘ့ၣ်နီၢ်နီၢ်န့ၣ် သၢမၢမးတတုၤဘၣ်တဲဝဲ, ဘၣ်တဲလံာ်စီၤပၤလၢတကလးတၢ်ဒီး, ပှၤမၤယါလီၤ စီၤပၤလဲၤဝဲန့ၣ်လီၤလၢပှၤသ့ၣ်တဖၣ်န့ၣ်ကျါ လဲၤတဲဝဲလံ, ဟဲ နသုကိးဂၤဒဲး, ယၤန့ၣ်ယကဲစီၤပၤနီၤ, ယအဲၣ်ဒိးတဲာ်တဖှံဝဲဒၣ်ဆီတဂၤယဲ, လၢအံၤယဆီ, မတၤအဲၣ်ဒိးတဲာ်တဖှံဒီးလဲၤဟဲအီၤနီၤ, ပှၢ်မ့ၢ်လၢပှၤသ့ၣ်တဖၣ်န့ၣ်ဒီးကွၢ်ထံဃီန့ၣ်လီၤဂာ်လၢကထံၣ်ဘူးဘၣ်န့ၣ် ဆီတဘ့ၣ်နီၤ, ဖဲန့ၣ်ဖိၣ်ဃဲန့ၣ် ကွၢ်လံနီၤ, လၢနဂၤကၠီၤထီၣ်ဒီးဆီဖါကိၢ်ကိၢ်တဘ့ၣ်ဟဲလၢစီၤပၤအိၣ်တဲဝဲ, စီၤပၤတဲဝဲ, ယၤလီၤ, ယဃ့ဘူၣ်နၤ, နကမၤတပှဲၤဆံးဧါလဲၣ်တဲဝဲ, အဝဲနာ်လီၤအသးနၤ ဆိကမိၣ်ဝဲဒၣ်ဒီးအဆီတဘ့ၣ်တဖှံနၢၤလံဒီး အဝဲသ့ၣ်ညါဝဲဒၣ်ဖိၣ်ဃဲဆီတဘ့ၣ်နီၤ, အတၢ်မၤတၢ်နၢၤဘၣ်, စီၤပၤနံၤထီၣ်ဟဲန့ၣ် ဟဲ လီၢ်ခၢးနာ်လီၤမးတဲဝဲနီၤ, မၤဒံးမၤဒံး, မၤယဲယဲအံၤ, တပှဲၤန့ၣ်နီၤ, တကလး စီၤပၤန့ၣ်တဲဝဲတကလး, ဖဲန့ၣ်မ့ၢ်လၢ ဖိၣ်ဃဲဒီး ဆိကမိၣ်သးပူၤ, တၢ်မၤတခီဒီးတွံၢ်သံလံနီၤ, တကလးညါအီၤ, တကလးဒီးတၢ်မၤတခီဒီး ဘၣ်လဲၤဃ့စ့ဖဲလဲၣ်နီၤ, လိၣ်ဘၣ်စီၤပၤဒီးစ့အိၣ်လံသနာ်လၢစီၤပၤမ့ၢ်ဃ့ကဒါစ့ဘၣ်မၤယဲလဲၣ်နီၤ, ဖိၣ်ဃဲန့ၣ်သ့ၣ်ညါလီၤအသးနၤဧၢနီၤ, ဒ်လဲၣ်ဂ့ၤ ဒ်လဲၣ်ဂ့ၤ အဆီတဘ့ၣ်န့ၣ်နီၤ, ဆူ, အဃိန့ၣ် အဝဲကူရၤလံဘၣ်မၤယဲလဲၣ်နီၤ, အဝဲခွဲးတံၢ်စီၤပၤတဲဝဲ ဝဲစီၤပၤ, တပှဲၤတကလးဒီးအပှ့ၤဒိၣ်လၢအသ့ၣ်နဒၣ်အံၤနီၤ, အါတလၢအသ့ၣ်, အါအါဝဲလဲၣ်နီၤ စီၤပၤတဲအီၤ, ဒီးနတၢ်နာ်လီၤသးတဘူၣ်အီၤ, တၢ်ဖိၣ်ဃဲဒၣ်အဝဲကွၢ်ထီၣ်စီၤပၤမဲာ်, မ့ၢ်တဲဝဲဒၣ်လၢ နာ်လီၤသးတဘူၣ်ဘၣ်ဒီး စီၤပၤကဆိကမိၣ်ဝဲဒၣ်ဒီး, ဒီးနတၢ်အံၤ ဆီန့ၣ်လဲၤပှ့ၤတဘ့ၣ်တကလးညါ နာ်လီၤသးတဘူၣ်ဒီးပ့ၢ်ဝဲလဲၣ်နီၤ, အဝဲသးလၢအတၢ်ခူသူၣ်ကဖျါနီၤ, ဖိၣ်ဃဲန့ၣ်ကွၢ်ထီၣ်စီၤပၤမဲာ်တဲဝဲဒၣ်, ဒီးစီၤပၤတဲဝဲ, တဘ့ၣ်တကလးတၢ်ညါဒီး ဘူးဝဲတဲဝဲဒၣ်မၤအီၤနီၤ, ဖဲန့ၣ်ခါ ဖိၣ်ဃဲလဲၤခွဲးတံၢ်ယၤဝဲဒၣ်နီၤ, ပှၤတဂၤလၢဟဲတဲာ်တဖှံဆီ, တဲဝဲသကိး, နလီသးဒီးစီၤပၤ တကလးမ့ၢ်ဧါ, ဖဲန့ၣ်, ပှၤတဲမ့ၢ်တကလး, မၤယဲယဲယၤ, ယအဲၣ်ဒိးလီတဂၤယဲတဲဝဲ, ယကအိၣ်လၢနဖှဲးအီၤ, နဂၤတဲ, လၢနအိၣ်ယဖှဲးယါလီၤ ဆီတဘ့ၣ်န့ၣ် နဟဲဒီးစီၤပၤန့ၣ် နကၠီတမ့ၢ်အီၤ, ဒီးယကၠီတဝဲ တမ့ၢ်ယဆီတဝဲ စီၤပၤဆီဝဲတဲလံ, မၤယဲယဲ, နဂဲၤယဲၢ်မၢယဂဲၤယဲၢ်မၢဝံၤလီၤ, ဖဲန့ၣ်နဂၤတဲ, အါ ဂဲၤကဲဝဲလဲၣ် ဃ့ဝံသးစူၤနၤလီၤတဲဝဲ, ယအဲၣ်ဒိးဂဲၤယဲၢ်, ဒီးနဂၤက ဒီးဘၣ်လီၤနအဲၣ်ဒိးဂဲၤ, ဒီးသ့ၣ်ညါတဝဲ, ယဆိကမိၣ်ဒီးယနာ်လၢ စီၤပၤဆီန့ၣ်ကဆူဝဲတဲဝဲ, မ့ၢ်န့ၣ် နမ့ၢ်အဲၣ်ဒိးဂဲၤယဲၢ်မၢတဂ့ၤ, ဖဲန့ၣ်အဝဲဂဲၤတဂၤယဲၢ်မၢ, မ့ၢ်လၢစီၤပၤတကျၢၤတၢ်ခိၣ်တၢ်ခံဘၣ်နီၤ, စီၤပၤဒီးဆီတဘ့ၣ် ဖိၣ်ဃဲလဲၤတဲအိၣ်သကိးတၢ်ဒီးဆီကစၢ်လၢဝဲဒၣ်တကျၢၤဘၣ်, ဖဲန့ၣ်မၤယၤလီၤ, ပျဲဒုးပျၢ်လီၤတဲာ်တဖှံထံဃီန့ၣ်နီၤ ဝဲဒၣ်အဆီတဘ့ၣ်န့ၣ် တဖှံပသ့ၣ်ဒီး, ဖိၣ်ဃဲအဆီတဘ့ၣ်န့ၣ် ရ့းအိၣ်ဝဲန့ၣ်နီၤ သးပ့ၤနီၣ်သး, ပှၤစီၤပၤမဲာ်ကျိၣ်နါကျိၣ်နီၤ, စီၤပၤမၤတၢ်ဘၣ်ဒီး, စီၤပၤဟဲကၠီၤဝဲဒၣ်စ့တကလးဒီး, စီၤပၤထုးထီၣ်စ့တကလး ဟ့ၣ်လီၤဝဲဒၣ်ပှၤနီၢ်ဃဲ, လၢတဂၤန့ၣ်ဟ့ၣ်အီၤဒၣ်ဖိၣ်ဃဲယဲၢ်မၢ ဖဲန့ၣ်ဖိၣ်ဃဲန့ၢ်အီၤလံနီၤ စ့ယဲၢ်မၢ, ဒီးဖဲအဝဲသ့ၣ်ခံဂၤမ့ၢ်တဲတၢ်ကတိၤလၢာ်န့ၣ်, ဟဲကၠီၤစ့တကလး, ဒီးတၢ်တအိၣ်နီတမံၤလၢၤဘၣ် ဆီတဘ့ၣ်အီၤဒီးသံလံ, ကဲမၤဘၣ်နီၤ ကက့ၤကဒါကလီကလီဒီး က့ၤတမုာ်ယဲၢ်ဘၣ်, ဖဲန့ၣ်ဖိၣ်ဃဲတဲ, စီၤပၤ, မၤယဲယဲယၤတဲဝဲ ခဲခဲအံၤန့ၣ်, ယဃ့လိာ်နစ့တကလးမ့ၢ်ဧါ, စီၤပၤန့ၣ်တဲမ့ၢ်, မၤယဲ, ယကက့ၤဟ့ၣ်ကဒါအံၤနၤ, ယဲၢ်မၢ, သနာ်က့, စ့ယဲၢ်မၢအံၤ တမ့ၢ်လၢယကဟ့ၣ်ယကမၣ်ဘၣ်တဲဝဲ, စီၤပၤတဲ, ဒီးနတက့ၤဟ့ၣ်ယကမၣ်နမၤယါလီၤ, ယဟ့ၣ်လိာ်ဆိနၤမၢ်တဲဝဲ, ဒီးနဟ့ၣ်လိာ်ဆိယၤ, ခီပညီယစ့တမ့ၢ်ဧါ, ဖိၣ်ဃဲတဲ တမ့ၢ်ယၤမး နစ့လၢယဟ့ၣ်လိာ်ခါန့ၣ် အလီၤဆီလီၤတဲဝဲ, စ့လၢယဟ့ၣ်လိာ်နၤတခါယဲၢ်မၢအလီၤဆီအံၤလီၤ, စီၤပၤကၠီၣ်ထံသးလံနၤ နတၢ်အံၤကလဲၣ်နီၤ, ယဲၢ်မၢ်တဲဝဲ, စ့လၢယဃ့လိာ်နတၢ်တကလးန့ၣ် နတဲယၤလၢအအ့ၣ်ဆံၣ်တအိၣ်ဘၣ်တမ့ၢ်ဧါ, မ့ၢ်စီၤပၤတဲအီၤ, သနာ်က့စ့ယဲၢ်မၢလၢ ယကဟ့ၣ်နၤန့ၣ်, အအ့ၣ်န့ၣ်ယဃ့နၤ, အမျးကယၤ 10 တဲဝဲ, အခီပညီဒ်ယဲၢ်မၢဒ်အအ့ၣ်ဒ် လီၤဝဲဒၣ်ယဲၢ်ပီၢ်မးနီၤ ပှၤ, စီၤပၤတဲ, ဖိၣ်ဃဲ ဖိၣ်ဃဲ, နဒီသကိးရယၤန့ၣ်အနံၣ် 10 လံနီၤ, စ့ယဲၢ်မၢလၢနဟ့ၣ်ယၤ နကအီၣ်အ့ၣ်ဒံးဧါ, အီၣ်ဝဲတဲဝဲ ပကဲဖိၣ်ဃဲ ပကျိၣ်ပစ့တအိၣ်ဒ်သိးနၤ, ဒီးစ့တကလးလၢယဟ့ၣ်နၤ ယတအီၣ်အ့ၣ်နီတဘး, နၤတဂၤနကဲသကိးလဲၣ်နၤ, ဖိၣ်ဃဲတဲ စီၤပၤ နမၤတကဲဘၣ်ဝဲ, နမၤမ့ၢ်တကဲဘၣ်ဒီး, ယတဟ့ၣ်နၤဘၣ်တဲဝဲ, စီၤပၤဆိကမိၣ်ထံယါတဆိ, စီၤပၤဂ့ၤဃုတဲဝဲ, တဘၣ်နီတမံၤဘၣ် ယတမၤနတၢ်ဘၣ်တဲဝဲ, ယအိၣ်ခိးလၢယတၢ်တကလးန့ၣ်အီၤ, မၤကဒံမၤကဒါ, ဖဲအဝဲသ့ၣ်ခံဂၤ တဲအိၣ်သကိးတၢ်အခါနီၤ, ပှၤအိၣ်တၢ်တဂၤ ဟဲဒၢးတၢ်ဒီးကဆီဖါတဒု, ဟဲဒၢးကဆီဖါတဒုမၤယါလီၤ, ကဆီဖါတဒုတဘြဲဘၣ်, အိၣ်ဒီးမဲာ်ဖးထီခံဘ့ၣ်, မ့ၢ်လၢအမဲာ်ဒီးဆူညါတဘိဘိတဖုဘၣ်နီၤ, ဖဲစီၤပၤထံၣ်ထံဃီန့ၣ် ပှၤ စီၤပၤကွၢ်ဒီးကဆီဒုကွၢ်ဂ့ၤမး, အဲၣ်ဒိးန့ၢ်ဝဲဒၣ်, ဖိၣ်ဃဲန့ၣ်ထံၣ်ဝဲဒၣ် ကဆီဒုဒီးကွၢ်ဝဲဒၣ်ဂ့ၤယဲနီၤ, အဲၣ်ဒိးန့ၢ်ဝဲဒၣ်အံၤန့ၣ်လီၤ. ဖိၣ်ဃဲတဲစီၤပၤ, ဝဲစီၤပၤဧၢ တဲဝဲ, ကဆီတဒုကွၢ်ဂ့ၤမးနၤ ယကလဲၤစးတၢ်မၤပှ့ၤဒ်နီၤ အပှ့ၤထဲလဲၣ်, အပှ့ၤမ့ၢ်တတုၤတကလးဘၣ်ဒီးပပှ့ၤဝံၤလီၤ. စီၤပၤတဲအၢ နလဲၤစးဝဲဒၣ်. ဖိၣ်ဃဲလဲၤအီၤလံနီၤ, ဖိၣ်ဃဲလဲၤအီၤလၢ ကဆီကစၢ်အိၣ်ဒီးလဲၤခွဲးတံၢ်ဝဲ, ဝဲဖါတံၢ် ဝဲဖါတံၢ်, ကဆီဒုနဆါအီၤတဲဝဲ, ဖါတံၢ်တဲအီၤ အီ မ့ၢ်ယဆါဖိဒိၣ်ခွါနီၤ, ဒီးဖါတံၢ်နဆါဆံးအါလဲၣ်နၤ နကဆီတဒုနီၤ, အီ ယကဆီတဒုဆိကမိၣ် ယဆါယဲၢ်မၢလဲၣ်တဲဝဲ, အိၣ်ဖါတံၢ်ဂၤတလီၤဆီဒီး အဝဲသ့ၣ်ညါဝဲဒၣ်လၢဖိၣ်ဃဲစ့အိၣ်ယဲၢ်မၢအံၤဘၣ်နီၤ. ဖဲန့ၣ်ဘၣ်န့ၣ်လၢဖိၣ်ဃဲတီၤ, ဖိၣ်ဃဲက့ၤလၢစီၤပၤအိၣ် ဖိၣ်ဃဲတဲ, ဝဲစီၤပၤ, ဖါတံၢ်ဂၤန့ၣ်တဲဝဲ အကဆီဒုန့ၣ်ကဆါဝဲတကလးနၤတဲဝဲ, စီၤပၤတဲ ဝ့ၢ် တကလးညါအီၤ, အၢ တကလးတဲဝဲ, တနံၤဘၣ်နီတမံၤဘၣ်တဲဝဲ, မၤယဲယဲအံၤ, လ့ ယစ့အိၣ်ဘၣ်လံ, ယကလဲၤဟ့ၣ်ဆိဘၣ်ယဲၢ်မၢ, ယဆိကမိၣ်လၢဝဲယဲၢ်မၢန့ၣ် တဘၣ်နီတမံၤဘၣ်. ယကလဲၤဟ့ၣ်အီၤလၢခံတဲဝဲ, စီၤပၤန့ၣ်တဲဝဲ အၢ မၤဒံး, ဖဲန့ၣ်ဖိၣ်ဃဲအီၣ်ဘၣ်ဒီးမးယဲၢ်မၢလံနီၤ, ကဆီတဒုဖိၣ်ဃဲလဲၤပှ့ၤယဲၢ်မၢ, ဟဲက့ၤတဲဝဲဒၣ်စီၤပၤလၢတကလး, ဖိၣ်ဃဲန့ၢ်ဒီးယဲၢ်မၢလံ, ဖိၣ်ဃဲတဲမၤယဲစီၤပၤ, အခီပညီ ကဆီတဒုတကလးန့ၣ် နၤဒီးယၤပပှ့ၤတဝာ်တဂၤတဝာ်မ့ၢ်ဧါတဲဝဲ, တဂၤယဲၢ်မၢတဂၤယဲၢ်မၢ, အဃိန့ၣ် ပကဘၣ်ဃုထၢထီၣ်နၤ, ပကဃုထၢထီၣ်ဝဲဒၣ် ယယလဲၣ်နီၤ, ကဆီတဒုပကဘၣ်န့ၢ်ဝဲဒၣ်တဂၤတဝာ်, နကမၤန့ၢ်လၢအခိၣ်မဲာ်ခံလဲၣ်တဲဝဲ. ဖိၣ်ဃဲန့ၣ်စံးဝဲဒၣ်စီၤပၤ, မ့ၢ်လၢစီၤပၤဒုနီၤ အဝဲဆၢထီၣ်ဃဲ, အဝဲကွၢ်ဝဲဒၣ်ကဆီတဒု, ကွၢ်ဒီးဝဲဒၣ်လၢအမဲာ်လၢအခံတပၤ, ပှၤကစၢ်န့ၣ်ဆိကမိၣ်ဝဲ, တၢ်မၤတခိၣ်အံၤဒီး ယကဘၣ်ပှ့ၤလၢအခိၣ် ယကဘၣ်ဟံးလၢအခိၣ်မဲာ်လၢအခံလဲၣ်နီၤ, တၢ်အံၤ ယမ့ၢ်ဟံးဝဲဒၣ်လၢအခိၣ်တပၤဒီးလီၤပျံၤလီၤဖုး, ဒီးယမ့ၢ်ဟံးလၢအခံတပၤဒီးကကိညၢ်တစဲးနီၤ, တလိၣ်ဒုးအီၣ်ဆါယံၤဘၣ်, ဒီးတလိၣ်ကွၢ်ထွဲယံၤဘၣ်ဒီးအံၤစ့ၢ်နီၤ, ယကမၤလၢအခံလံနီၤ, တဲဖိၣ်ဃဲ ဖိၣ်ဃဲမၤယဲ, ကဆီတဒုအံၤ ပပှ့ၤ ပထုးအီၣ်စ့တဂၤတဝာ်မ့ၢ်ဧါ, ဖိၣ်ဃဲတဲအီၤမ့ၢ်, တဂၤတဝာ်အဃိန့ၣ် ယကဃုထၢထီၣ်ဝဲဒၣ်လၢအခံတဝာ်အီၤတဲဝဲ, အါ ဖိၣ်ဃဲတဲအီၤဘၣ်လီၤ, ဒီးနတၢ်အံၤနမၤလၢအခံတဝာ်အီၤ နတမၤလၢအခိၣ်အီၤ မၤလၢအခိၣ်လဲၣ်တဲဝဲ နကွၢ်စၢ်မး, အိၣ်ဒီးမဲဒီးနဘၣ်ဒုးအီၣ်ဆါလဲၤလိၤ, မၤပ့ၢ်ဝဲလဲၣ်တဲဝဲနီၤ, ဖိၣ်ဃဲဆိကမိၣ်ထံယါလံနီၤ, မၤဒီးမၤယၤတဲဝဲနီၤ, ဖဲန့ၣ်ဖိၣ်ဃဲလဲၤလၢဖါတံၢ်ဂၤန့ၣ် ဖါတံၢ်, နကဆီဒုအဘှါယၤ, ဖါတံၢ်ဂၤတဲအီၤ, တခီတဘျီဘှါ တခီတဘျီတဘှါဘၣ်နီၤ, ဖိၣ်ဃဲကၠီၣ်ထံသးလံ တၢ်မၤတခိၣ်အံၤဒုးဘျးလီၤလံဧါသၢ, တခီတဘျီတဘှါဘၣ်, အမၤဒၢၣ်ပူၤတၢ်ယၤဝဲကၢ်, ဖါတံၢ်ဂၤတဲအီၤ, ယကဆီဒုအတမၤဒၢၣ်တၢ်ကီဘၣ်နၤ, သနာ်က့အမၤသံအကွၢ်သၢဂၤလွံၢ်ဂၤလံဧါတဲဝဲ, ဖိၣ်ဃဲနၢ်ဟူ ကဆီမၤသံ, ကဆီတဒုနီၤ ဘူၣ်ဒၣ်မၢအတမၢန့ၣ် မၤသံဝဲဒၣ်အကွၢ်ခံဂၤသၢဂၤထံဃီန့ၣ်မၤယါလီၤ, ဖိၣ်ဃဲကၠီၣ်ထံသးလံနီၤ ဖိၣ်ဃဲတဲ, ဒီးဖါတံၢ်နတဲနီၢ်ကီၢ်လီၤ နီၢ်ကီၢ်တဲဝဲ, အၢမၤဘၣ်နီၤ, ဝဲအၢၣ်လီၤဝဲဒၣ်လၢ ကပှ့ၤဝဲဒီးစီၤပၤလံအဃိန့ၣ်နီၤ, တဲဝဲဒၣ်, ယဟ့ၣ်လီၤနၤစ့ယဲၢ်မၢ, အဝဲဒၢးထီၣ် ဖိၣ်ဃဲဒၢးထီၣ်ကဆီလံ, ဟဲက့ၤလၢစီၤပၤအအိၣ်န့ၣ် တဲစီၤပၤ, စးထီၣ်တနံၤဒုနၤဒီးယၤခံဂၤပန့ၢ်ဘၣ်ကဆီတဒုလံ, ဒီးယၤဒုလၢအခိၣ်နၤလၢအခံလီၤ, အဃိန့ၣ် ပလဲၤပလဲၤကွၢ်ကဆီတဲဝဲ, ဖဲန့ၣ်စီၤပၤန့ၣ် ဒၢးထီၣ်ဝဲဒၣ်ကဆီလၢအပျိၢ်လၢအလီၢ်ခံတပၤ, ဖိၣ်ဃဲအိၣ်လၢအခိၣ်သၣ်ဟံၣ်လိၤနီၤ, ကၠီဒီး နီၢ်ကွၢ်တဘိ ဒီးခီဒ့ခံခီန့ၣ်ဒုး မၤဟးဝဲဒၣ်လၢကဆီနၢ်ကုဃဲဃဲနီၤ, ဒၢးကဆီသ့လံ. ဖဲန့ၣ်လီၤဃးလၢအကဆီဖါတဒု ဟဲဖဲကလီၤဘဲနီၤ, ဖဲအဝဲသ့ၣ်လဲၤဝဲဒၣ်လၢပှၢ်ပူၤအခါန့ၣ် ကဆီဖါတဒုမၤယၤလီၤ, လူၤအီၣ်ဒၣ်လ့လ့ပာ်ဒီး ဖိၣ်ဃဲန့ၣ်တၢ်ဘၣ်ဘျဲညီမးအံၤလီၤနီၤ. ဝံၤလီၤန့ၣ် အဝဲသ့ၣ်ခံဂၤ လဲၤဝဲဒၣ်တုၤလၢသဝီဖိတဖျၢၣ်, တဘျီညါစီၤပၤတနီၣ်က့ၤလၢဟံၣ်လၢၤဘၣ်, မ့ၢ်လၢဖိၣ်ဃဲတၢ်ဟံၣ်ဃီတအိၣ် ကလဲၤကၠိကၠိလဲၤသ့လီၤနီၤ. မ့ၢ်စီၤပၤဒုးအပိာ်ဒီးဖိၣ်ဃဲခံန့ၣ် တၢ်မညိတၢ်မနုၤလဲၣ်တသ့ၣ်ညါအံၤဘၣ်. လဲၤတုၤလၢသဝီဖိတဖျၢၣ်, ဖိၣ်ဃဲန့ၣ်တဲစီၤပၤ, စီၤပၤ, တနံၤညါပအိၣ်ဘှံးဖဲဝံၤလီၤ. သနာ်က့ တၢ်မၤတခီဘၣ်ဒိယၤဆါတကဲးနၤတဲဝဲ. တဘၣ်ကဘၣ်လီၤ. ဒီးနကွၢ်မးတဲဝဲ, န့ၣ်နံၤယကဆီလၢအခံတပၤနတလိၣ်မၤနီတမံၤ, တလိၣ်ဒုးအီၣ်ဆါအံၤဘၣ်. ဒီးလၢယၤနကွၢ်ယၤမးဒ် ယဘၣ်တယဲလဲၤလိာ် ဘၣ်တီၢ်ခိၣ်သၣ်ယလဲၤလိာ်နီၤ, ဘၣ်ဖျ့, ဒီးဘၣ်ဒုးအီၣ်ပသ့ၣ်ဒံးဆၣ်, မၤယဲယဲတဲဝဲ, လၢဂီၤန့ၣ် နၤဒီးယၤခံဂၤအံၤ, ပက့ၤလၢနူၢ်ပူၤတဲဝဲ, ပက့ၤအိၣ်ဘှံးအိၣ်သါတပဲာ်, မၤယဲဒ်ပ့ၢ်ဘၣ်တဲဝဲနီၤ. စီၤပၤတဲအီၤ, ဂ့ၤလံ, ပမ့ၢ်က့ၤဝဲဒၣ်န့ၣ်တဲဝဲ, ကဆီတဒုပကပာ်ဖဲလဲၣ်နီၤ. ဖိၣ်ဃဲတဲစီၤပၤ, မၤယဲယဲတဲဝဲ နဲနကဲစီၤပၤဒီး, လဲၤပာ်လၢနဟံၣ်ပူၤဒ်ပ့ၢ် လၢနနူၢ်ပူၤဒ်ပ့ၢ်ဝဲလဲၣ်, ကဆီတဒုက့ၤပာ်လၢယဟံၣ်အီၤတဲဝဲနီၤ ဖိၣ်ဃဲန့ၣ်ဒီး စီၤပၤတဲအီၤဖိၣ်ဃဲ, က့ၤပာ်လၢနဟံၣ်နဒၣ်ကဆီဆၣ်အိၣ်ယၤ တအိၣ်ဘၣ်ပလဲၤဃုအီၣ်ဒ်သိးသုတဲဝဲ, ကဆီဒုဒီးနပှ့ၤတဝးယပှ့ၤတဝးလီၤဒီး, ဖဲန့ၣ်ဝံၤအဝဲသ့ၣ်ခံဂၤဟဲက့ၤနီၤ, ဟဲက့ၤတုၤလၢသဝီလီၤန့ၣ် စီၤပၤန့ၣ်ဟံးထီၣ်ဝဲဒၣ်စ့ယဲၢ်မၢမ့ၢ်ဧါ, လၢပှ့ၤဝဲဒၣ်ကဆီတဒု စီၤပၤဟံးထီၣ်စ့ယဲၢ်မၢလီၤ လဲၤဟ့ၣ်လီၤဖိၣ်ဃဲလံနီၤ လၢဂီၤခီဂီၤဂီၤန့ၣ် ဂီၤဂ့ၤမး, စီၤပၤလဲၤလၢဖိၣ်ဃဲအိၣ်န့ၣ်, ဖဲန့ၣ်ဖိၣ်ဃဲတဲအီၤစီၤပၤ, ပကဆီတဒုပကဘၣ်ဘုၣ်ဒိၣ်ထီၣ်ဘုၣ်ဘီၣ်ထီၣ်နၤ, ဘၣ်မနုၤလဲၣ် ယဆိကမိၣ်ဒီးပပှ့ၤတကလး ပမ့ၢ်လဲၤဆါဒီး ခံကလးဒီးစးကတၢၢ်န့ၣ်နၤတဲဝဲ, အဃိန့ၣ် ပဘၣ်ဒုးအီၣ်ဆါမ့ၢ်ဆူၣ်တဲဝဲ, မ့ၢ်န့ၣ်စီၤပၤတၢ်ကွၢ်ဒီးလၢဖိၣ်ဃဲ ဟံၣ်ကပိာ်က့ၤပၤနီၣ်တထူမးတအိၣ်ဒီးနီၤ, တဲဒၣ်ဖိၣ်ဃဲနကမၤဒ်လဲၣ်နဒၣ်အံၤ, နကဘုၣ်ဒိၣ်ထီၣ်ဝဲကဆီဒုဒ်လဲၣ် နကွၢ်ယၤမးလံဒ်, နီၣ်မးတအိၣ်နီတခူနီၤ, ဖိၣ်ဃဲတဲတအိၣ်ဘၣ်ပလဲၤကိးနီၣ်သ့ၣ်တဲဝဲ, စီၤပၤတဲအီၤဖိၣ်ဃဲ အနီၢ်ကီၢ်န့ၣ်, တၢ်ဂ့ၢ်တၢ်ကျိၤတခါတဘၣ်ဃးဒီးယၤနီတစဲးဘၣ်နီၤ, နဟံးဝဲဒၣ်ကဆီခိၣ် ဒီး နဘၣ်ဒုးအီၣ်ဆါသ့ၣ်တဲဝဲ, ယအိၣ်လၢကဆီခံတလိၣ်မၤတၢ်နီတမံၤ, ဖိၣ်ဃဲတဲတသ့ဘၣ် တသ့ဘၣ်နီၤ, စီၤပၤနမၤတသ့ဘၣ်. ခဲအံၤန့ၣ်တဲဝဲ, ယမ့ၢ်တဒုးအီၣ်ကဆီဆၣ်ဘၣ်န့ၣ်, လီၤဂာ်ဝဲဒၣ်ဒ်သိးနကဆီအခံတခါန့ၣ်သ့ၣ်, အဂံၢ်ဘါတအိၣ်ဘၣ်ဒီးဟးတကျၢၤဘၣ်န့ၣ်လီၤ. အဃိန့ၣ်ကဘၣ်လဲၤဒီးယၤတဲဝဲ, စီၤပၤမၤဘၣ်နီၤ, စီၤပၤလဲၤလံ. ဖဲန့ၣ်အဝဲသ့ၣ်ခံဂၤနီၤ, ဖိၣ်ဃဲန့ၣ်ဝံထီၣ်ဒီးဃးဖးဒိၣ်တဖျၢၣ်လၢကပုၢ်နုာ်နီၣ်နီၤ, ဝံၤလီၤန့ၣ်, ဖိၣ်ဃဲန့ၣ်လဲၤကၢတံၢ်အကဆီလၢ ဟံၣ်ကပၤလီၤ တဲဝဲစီၤပၤပလဲၤ ပလဲၤကိးနီၣ်တဲဝဲ, ကၠီၤထီၣ်ဒီးမနုၤလီၤ, ထါဂ့ၤအဘ့ၣ်အဘ့ၣ်, လဲၤဝဲလီၤလံနီၤ, လဲၤဝဲလီၤလၢ တဃးကျါကပီၤကျါလၢနီၣ်သ့ၣ်တဖၣ်န့ၣ်အကျါန့ၣ်, ဖိၣ်ဃဲဒီးစီၤပၤ ကိးလံနီၤ, ကိးကိးကိး, မ့ၢ်လၢစီၤပၤဒီးကစၢ်ဆိကမိၣ်လံ, တၢ်မၤတခိၣ်အံၤဒုးတဘၣ်ဃးဒီးယၤဘၣ်နီၤ. ဖဲန့ၣ်ဝံၤ ဆၢကတီၢ်ဖဲအဝဲသ့ၣ်ခံဂၤကိးနီၣ်ဒီးပုၢ်နီၣ်ဝဲဒၣ်လၢဃးဖးဒိၣ်တဖျၢၣ်လၢအဝဲလဲၤကၠီၤခါန့ၣ်မ့ၢ်နီၤ, ဖိၣ်ဃဲန့ၣ်ကွၢ်ဝဲဒၣ်လၢစီၤပၤမဲာ်လံၣ်မးအမဲာ်တလံၣ်အခါန့ၣ်နီၤ, ဖိၣ်ဃဲလဲၤဝဲနုာ်လၢဃးပူၤလီၤကးဘၢလိာ်သးလဲၤကၠီ စီၤပၤကိးနီၣ်တပုၢ်နုာ်ဝဲဒၣ်လၢဃးပူၤပှဲၤဒီးစီၤပၤကွၢ်ဒီး, ဒီးဖိၣ်ဃဲဒၣ်လဲၤဖဲလဲၣ်နၤတဲဝဲ, တၢ်မၤတခိၣ်ဖိၣ်ဃဲက့ၤတဒၣ်ယၤလၢဟံၣ်ဘၣ်သ့နီၤ, မ့ၢ်လီၤ, စီၤပၤဝံထီၣ်ဝဲဒၣ်ဃးတဖျၢၣ်န့ၣ် အ့အ့, ကစၢ်ကိးပသ့ၣ်ဒီးဖုတလၢ်, ဒီးဟးဃုအီၣ်ကဆီဆၣ်ကဲန့ၣ် မၤပ့ၢ်ဘၣ်လီၤနီၤ စီၤပၤတဲဝဲ, နဝံပသ့ၣ်ဃၢတဘၢၣ်ဘၢၣ်လၢအကိးဝဲကစၢ်န့ၣ်တသ့ၣ်ညါဘၣ်နီၤ, ဖိၣ်ဃဲအိၣ်လၢတၢ်ကိးန့ၣ်, စီၤပၤဟဲက့ၤတုၤလၢဟံၣ်လီၤန့ၣ်နီၤ, ဖဲအဝဲလဲၤဘျၢၣ်အီထံလၢဖိၣ်ဃဲဟံၣ်ပူၤခါန့ၣ် ဖိၣ်ဃဲက့ၤထီၣ်ဒီး စီၤပၤတဲ, ဖိၣ်ဃဲ, နဟဲက့ၤနတတဲကျၢၤယၤနီတစဲးဘၣ်လီၤတဲဝဲ, နပာ်အိၣ်တ့ၢ်ပသ့ၣ်ဒီးယၤတဂၤလီၤ, ယဘၣ်ဟဲက့ၤဝံပသ့ၣ်ဒီးကဆီဆၣ်တဃးန့ၣ် ယပျိၣ်တကိးလၢတဲဝဲ နကွၢ်ယၤလံ, ပှၤဖိၣ်ဃဲန့ၣ်နံၤဒီးမိၢ်လံမိၢ်လံနီၤ, ဖိၣ်ဃဲတဘၣ်နီတမံၤဘၣ် စီၤပၤတဘၣ်နီတမံၤအဂ့ၤလံ, ခဲကဲနအိၣ်ဘှံးအိၣ်သါသ့လံ, နကက့ၤအိၣ်ဘှံးအိၣ်သါလၢယဲနနူၢ်ပူၤသ့ၣ်နက့ၤသ့လီၤတဲဝဲ, မ့တမ့ၢ်နကီၢ်နအိၣ်ဖဲအံၤသ့လီၤ, စီၤပၤတဲဒၣ်, ပဆိကမိၣ်လၢသးပူၤ တၢ်မၤတခိၣ်ဒ်ပ့ၢ်ဘၣ်, ယမ့ၢ်က့ၤယနူၢ်ဝံၤလီၤဘှံး, တဲဖိၣ်ဃဲစၢၤတအိၣ်ဧါ, ယအဲၣ်ဒိးမံလၢစၢၤပူၤတဲဝဲ, ဖိၣ်ဃဲတဲလၢန့ၣ် အိၣ်လၢဟံၣ်ကိး, နလဲၤဟံးဒီးနကစၢ်စၢၢ်လီၤတဂၤလီၤ, စီၤပၤလဲၤဟံးဒီးစီၤပၤစၢၢ်လီၤစၢၤလီၤစီၤပၤမံ, မ့ၢ်လၢဖိၣ်ဃဲလဲၤဒုးအီၣ်ကဆီဆၣ်လံနီၤ, ဝဲကဆီအီၣ်ဆၣ်လၢလီၤကဆီအ့ၣ်ဆၣ်လီၤပှဲၤပှဲၤဟံၣ်မဲာ်ညါနီၤ, ဖဲန့ၣ်ဖိၣ်ဃဲလဲၤသဲးဝဲဒၣ် စီၤပၤအခံကိၢ်တထံၣ်နၤဘၣ်န့ၣ်, စီၤပၤတမံဘၣ်န့ၣ် စီၤပၤ ဖုးဘၣ်သးတဲ ဖိၣ်ဃဲနမၤမလီၤ, ပှၤလၢန့ၣ်န့ၣ် နကွၢ်နကဆီန့ၣ်အ့ၣ်ဆၣ်လီၤ အ့ၣ်ပှဲၤပှဲၤလဲၤဝးက့ၤအ့ၣ်တဲဝဲစီၤပၤနီၤ, စီၤပၤတဲဟါ, ဒီးနဒၣ်အံၤနဘၣ်မၤစၢၤလိာ်သးသ့, ဒီးနဒုးအီၣ်ကဆီဆၣ်အါလၢကဆီအ့ၣ်ဆၣ်နဘၣ်လဲၤကွၢ်အံၤသ့ၣ်တဲဝဲ, ဖိၣ်ဃဲတဲအီၤ စီၤပၤ စီၤပၤ, ယၤန့ၣ်ယဟံးမူဒါလၢအခိၣ်တကၢးနီၤ နၤန့ၣ်လၢအခံတကၢး, နကွၢ်သးမၤဒ်, အခံတကၢးန့ၣ်အ့ၣ်ဆၣ်လီၤပှဲၤပှဲၤလဲၤကၠိဂ့ၤနီၤ စီၤပၤမၤဘၣ်, စီၤပၤဘၣ်လဲၤကွၢ်ဒီးကဆီအ့ၣ်ကၠိဂ့ၤလံနီၤ, ဝံၤလီၤန့ၣ်, ဖိၣ်ဃဲတဲစီၤပၤ, လၢခံတနံၤန့ၣ် ပကလဲၤကိးနီၣ်လၢတၢ်လီၢ်လၢအဂၤတတီၤတဲဝဲ ဖဲန့ၣ် စီၤပၤတဲဒၣ်ဂ့ၤလံဂ့ၤလံ လဲၤအီၤတဲဝဲ, မၤဒီးဒ်သိးလီၤလီၤနီၤ ဖဲအဝဲသ့ၣ်ခံဂၤလဲၤကိးနီၣ်အခါန့ၣ် ဖိၣ်ဃဲန့ၣ်ကွၢ်ဝဲဒၣ်လၢစီၤပၤမဲာ်တလံၣ်အခါန့ၣ်နီၤ, လဲၤဝၢ်လီၤဒၢလၢဃာ်ပူၤဒီးလံနီၤ, ဝၢ်လီၤဝံၤစီၤပၤတၢ်တထံၣ်ထွဲခံဂၤနီၤ, စီၤပၤဟဲက့ၤဝံဒီးပျိၣ်တကိးနါတကိး, လဲၤအီၣ်ထံဒီးဖိၣ်ဃဲန့ၣ်က့ၤထီၣ်လံ. စီၤပၤန့ၣ်အ့န့ၢ်ကၠိဖိၣ်ဃဲဒီး ဖိၣ်ဃဲနမၤယဲတဘၣ်ဘၣ်, နမ့ၢ်ဟဲက့ၤဒီးနတဲဝဲယဲၢ်သ့ၣ်တဝဲ, နတတဲဝဲနပာ်အိၣ်တ့ၢ်ပှၤတဂၤအံၤန့ၣ်လီၤ. ဖဲန့ၣ်ပှၤ ဖိၣ်ဃဲန့ၣ်အီၣ်မိၢ်လံမိၢ်လံတဲဒၣ် တဘၣ်နီတမံၤဘၣ် စီၤပၤတဘၣ်နီတမံၤဘၣ်နီၤ လၢခံတဘျီယကတဲနၤဒၣ်ဝဲ. ဖဲန့ၣ်မၤသးယါလီၤ, လၢသၢဝီတဝီလဲၤအခါန့ၣ် စီၤပၤန့ၣ်ဆိကမိၣ်ဝဲဖိၣ်ဃဲတဂၤ အစံၣ်ခူသူၣ်ယဟံၣ်ဆၢကတီၢ်ဖဲလဲၣ် အဝဲဆီကွၢ်နၤ, ဖဲန့ၣ်အခါဖိၣ်ဃဲတပလီၢ်သးနီၤ. စီၤပၤဟးစီၤသးလၢကိးဘုမ့ၢ်ဧါနီၤ, ကွၢ်ဒၣ်လၢကံၢ်ကါထံး, ကွၢ်ဆီဖိၣ်ဃဲ, ဖိၣ်ဃဲလဲၤဝဲနုာ်လၢဃာ်ပူၤ, အီ လီၢ်ခၢးဝဲဖိၣ်ဃဲကဲအံၤအီၤမ့ၢ်နီၤ. ဖဲန့ၣ်အဝဲတဲနီတမံၤဘၣ် ဟဲက့ၤဝံအဃဲ, လၢခံတနံၤ, မၤသးယါလီၤ. စီၤပၤန့ၣ်ဆိကမိၣ်လၢကဝၢ်လီၤထံနီၤ, ဖိၣ်ဃဲန့ၣ်ကိးနီၣ်ဃဲဃဲ, ကၠိဖိစီၤပၤကွၢ်ဝဲဒၣ်လၢဖိၣ်ဃဲမဲာ်တလံၣ်အခါန့ၣ်နီၤ, စီၤပၤလဲၤဝဲနုာ်လီၤခူသူၣ်လၢဃာ်ပူၤလီၤ ကးဘၢလိာ်သးမုၢ်နီၤ. ဖဲန့ၣ်ဖိၣ်ဃဲန့ၣ် သ့ၣ်ညါဝဲနီၤ, ဖိၣ်ဃဲဃၣ်သးတၢ်ကပိာ်ကပၤ တထံၣ်စီၤပၤထံၣ်, တထံၣ်ဝဲစီၤပၤထံၣ်လၢၤဘၣ်န့ၣ်နီၤ, မၤယါလီၤ တထံၣ်စီၤပၤဘၣ်န့ၣ်, သ့ၣ်ညါဝဲလံ စီၤပၤကဘၣ်မၤပိာ်က့ၤဘၣ်အိၣ်လၢဃာ်တဖျၢၣ်န့ၣ်ကိးပူၤလီၤ. တဘျီညါအံၤ ဖိၣ်ဃဲန့ၣ်ပအုၣ်နုာ်လီၤဝဲဒၣ်နီၣ်အါဝဲဒၣ်ဒိးန့ၢ်အလီၢ်န့ၣ်နီၤ, ကးဘၢတ့ၢ်ဝဲဒၣ်ကပၤသ့ၣ်တဖၣ်န့ၣ် စီၤပၤကွၢ်တၢ်ချၢဒီးဖျါနီၤ. ဝံၤလီၤန့ၣ်ဖိၣ်ဃဲန့ၣ် ဝံၤထီၣ်ဝဲဒၣ်လံ. ဖိၣ်ဃဲတဲ ဒီးစီၤပၤတဂၤအံၤဒ်လဲၣ်နၤ, တနံၤညါအံၤဒီး မ့ၢ်က့ၤတဒၣ်ယၤဒ်မ့ၢ်ဝဲလဲၣ်နီၤ ဝဲတဲ. နီၢ်ကီၢ်န့ၣ် အဝဲသ့ၣ်ညါဝဲဒၣ်လံနီၤ, စီၤပၤအိၣ်လၢဃာ်တဖျၢၣ်ကိးပူၤ, အဃိန့ၣ် အဝဲဝံထီၣ်ဝဲဒၣ်ဃာ်လီၤန့ၣ်, တဘျီညါအံၤ အဝဲက့ၤတုၤလၢဟံၣ်န့ၣ် တတဲဝဲဒၣ်တုၤလၢဟံၣ်ဒံးဘၣ်နီၤ, အဝဲမူၤလီၤကဆီဖါလံ, လဲၤလံ. မ့ၢ်န့ၣ်စီၤပၤလၢအိၣ်လၢကုၢ်ပူၤဒီး ဆိကမိၣ်ဒီး တနံၤညါအံၤ ဖိၣ်ဃဲဒီးဝံထီၣ်ဒီး ဟဲက့ၤယံာ်ဒၣ်လဲၣ်နီၤ. အနီၢ်ကီၢ်န့ၣ် ဖိၣ်ဃဲတက့ၤဝဲဒၣ်လၢဟံၣ်ဘၣ်, ဖိၣ်ဃဲမူၤထီၣ်ကဆီလဲၤလၢ သဝီလၢအဂၤတဖျၢၣ်, ဖဲလဲၤဝဲဒၣ်တုၤလၢသဝီလၢအဂၤတဖျၢၣ်အခါန့ၣ်နီၤ, သဝီခိၣ်ထီၣ်အခါန့ၣ်, ဖဲန့ၣ်နီၤ, အဝဲတိလိာ်သးဒီး ပှၤကွၢ်ကဆီဖိတဒူၣ်, တဲဝဲဒၣ်ပှၤကွၢ်ကဆီဖိတဒူၣ်န့ၣ်ဒ်လဲၣ်န့ၣ်နီၤ, ဝဲဖါတံၢ်သ့ၣ်, ဒီးယကွၢ်န့ၣ်သုကဆီသ့ၣ်တဖၣ်အံၤ တဒုဂ့ၤ ခံဒုဂ့ၤနၤတဲဝဲ. ဖဲန့ၣ်ပှၢ် ဖိၣ်ဃဲန့ၣ်တဲယဲထံဃီန့ၣ် စီၤပၤန့ၣ်ကၠီထံဒၣ်လံအိၣ်လၢဃာ်ပူၤနီၤ, ဒီးဖိၣ်ဃဲဒီးတဲအိၣ်သကိးတၢ်မတဂၤလဲၣ်နီၤ, အိးထီၣ်ကွၢ်ဒီးအိးထီၣ်ကွၢ်တဘူၣ်ယံၤဘၣ်, သးဝဲဒၣ်လၢဖိၣ်ဃဲကသ့ၣ်ညါ. ဖဲန့ၣ်ဖါတံၢ်ဒူၣ်န့ၣ်ကွၢ်ဝဲဒၣ် ဖိၣ်ဃဲ အကဆီလီၤတဲဝဲဒၣ်, ဝဲနကဆီတဒုဖးဂ့ၤညါအံၤနၤတဲဝဲ, မၤယဲအံၤ နဆါန့ၢ်ပှၤကသ့ယၤနီၤ. ပှၤမ့ၢ်လၢဖိၣ်ဃဲဒုးဆိကမိၣ်ဒီး ပှၤတဃ့ပှ့ၤယကဆီနၤ, ယဘၣ်ဆါလၢ်သ့. ယဒၣ်မ့ၢ်န့ၣ် ယကဆီတဒုအံၤန့ၣ် ပှ့ၤယတၢ်ကကဲဆံးလဲၣ်. လၢအတဲ 15000 မၢ. ပှၤဖိၣ်ဃဲဒိးအကဲလံနၤ မ့ၢ်အီၣ်ဘၣ်ဒၣ် 15000 မၢနီၤ. ဖိၣ်ဃဲတဲနကပှ့ၤ 15000 မၢအီၤ, နကဟ့ၣ်လီၤယခဲနီၢ်ကီၢ်လၢ် နီၢ်ကီၢ်တဲဝဲ. ပှၤမ့ၢ်လၢစီၤပၤဒုးပှံၢ်ထီၣ်ရၣ်နီၤ. စီၤပၤဒုးဆိကမိၣ်ဒီး ဖိၣ်ဃဲတဂၤဆါဘၣ်ဆိသ့နီၤ, နဆါယဲဒုးလၢယၤယန့ၢ်ဘၣ်စ့နီၣ်ဘၣ်ဝဲလဲၣ်နီၤ. ဖဲန့ၣ်ဖိၣ်ဃဲတဲ okay တဲဝဲ ဖါတံၢ်, နမ့ၢ်အဲၣ်ဒိးပှ့ၤဝဲဒၣ်ယကဆီန့ၣ်ပှ့ၤအီၤ, ယဆါနၤဒၣ်ဝဲ. ပှၤဖဲန့ၣ်ဖါတံၢ်န့ၣ်ထုးထီၣ်စ့နးလီၤဝဲဒၣ်န့ၣ် 15000 မၢ, လၢဖိၣ်ဃဲ, န့ၢ်ဒီးကဆီထံဃီန့ၣ်က့ၤတ့နီၤ. ဝံၤလီၤန့ၣ် မ့ၢ်လၢဝဲတဂၤတၢ်အိၣ်ဒီးကဆီလံမး, တဲဝဲဒၣ်ဒီး နတၢ်အံၤနဝံပသ့ၣ်ဒီးနီၣ်တဃာ်, နမၤယဲလဲၣ် နကလဲၤကၠီၤဖဲလဲၣ်တဲဝဲ. အိ, ယနီၣ်တဃာ် နနီၢ်ကီၢ်န့ၣ် ကဲဝဲဒၣ်ကဆီဆါန့ၣ်လီၤတဲဝဲနီၤ. ဘၣ်မနုၤဃိလဲၣ် ခဲအံၤယဆါလီၤယကဆီလံအဃိန့ၣ်တဲဝဲ, တလိၣ်ဒုးအီၣ်ကဆီလၢၤဘၣ်. မၤယဲယဲတဲဝဲဒၣ်ဖါတံၢ်, နကဆီဖါဒုးအမဲာ်ဂ့ၤမး မဲာ်သ့ၣ်ကၠူယဲ, ယကပာ်လီၤဝဲဒၣ်ယနီၣ်တဃာ်အံၤန့ၣ် လၢသ့ၣ်ခိၣ်ဆၢတခါအံၤလိၤ, နမၢနကဆီဘျၢၣ်, ဘျၢၣ်သၢထံၣ်နီၤ, တဲဝဲ, ဘျၢၣ်မ့ၢ်ဘၣ်န့ၣ် ဟ့ၣ်အီၣ်နၤကလီကလီလီၤ. ဘျၢၣ်မ့ၢ်တဘၣ်ဘၣ်န့ၣ် တဲဝဲ, နကဘၣ်ဟ့ၣ်ယၤစ့ တဘျီန့ၣ်တမၢ. ဖါတံၢ်ဂၤဒၣ်, နကပာ်လီၤဝဲဒၣ်နီၣ်လၢသ့ၣ်ခိၣ်ဆၢလိၤ နကမၢယကဆီဘျၢၣ်ဒီးတဘျီတအိၣ်ဘၣ်နၤဆိဝဲ. ဖဲန့ၣ်မၤယါလီၤ. ဖိၣ်ဃဲန့ၣ်သ့ၣ်ညါဝဲဒၣ်စီၤပၤအိၣ်တၢ်ကိးဧိၤ, အဲၣ်ဒိးသ့ၣ်ညါဝဲဒၣ်လၢစီၤပၤန့ၣ်နီၤ, အိၣ်ခိးကွၢ်လၢစီၤပၤန့ၣ် ကအၢၣ်လီၤကျဲၤလီၤဝဲဒၣ်တၢ်ကမၣ်ဆံးလဲၣ်နီၤ. ဖိၣ်ဃဲပာ်လီၤဝဲဒၣ်လၢသ့ၣ်ခိၣ်ဆၢလိၤထံဃီန့ၣ်မၤသးယါလီၤ. ကဆီဒုးတဖိဝဲဒၣ်ဒီးမဲန့ၣ်နီၤ, အမဲတဘၣ်ဒီးအကမျိၤန့ၣ်လၢဘၣ်ဆိဒီး နီၣ်တဃာ်အံၤနီၤ လၢဖိၣ်ဃဲကၢတံၢ်ဝဲဒၣ်အခိၣ်ခံဃ့ဃ့ကးဘၢဝဲဒၣ်သ့ၣ်ဂံၢ်မူနီၣ်န့ၣ်မၤယါလီၤ. လီၤတဲာ်လၢထံကျါန့ၣ်နီၤ, လၢကိးအိၣ်ဒီးစီၤပၤမ့ၢ်ဧါ, လီၤတဲာ်လၢထံကျါထံဃီန့ၣ်, ဖိၣ်ဃဲန့ၣ်မၤဆဲးစီၤပၤနီၤ ဆိကမိၣ်ဟဲဒုးကသါထံခံထံၣ်နီၤ, ဖိၣ်ဃဲလဲၤတဲဒီးကဆီကစၢ်လံ မၤသးလီၤဖါတံၢ်, နကဆီဘျၢၣ်ဝဲဒၣ်ယတၢ်တဘၣ်ဒံးဘၣ်အဃိန့ၣ် နအီၣ်တသ့ဒံးဘၣ်နီၤ, ဟဲဟဲလီၤလံ လဲၤကၠီက့ၤယၤလံတဲဝဲ. ပှၢ်လဲၤကၠီဒီးအံၤ အနီၢ်တဃာ်န့ၣ်ဒီးပာ်လီၤကဒီးဝဲလံ. ဖဲန့ၣ်အခါ စီၤပၤဘိကသံ စီၤပၤအိၣ်လၢနီၢ်သ့ၣ်တဖၣ်န့ၣ်အကျါန့ၣ်နီၤ ကသါပီသ့ပီသ့လီၤ. ခံဝီတဝီမးယါလီၤ, ကဆီဘျၢၣ်ဒီးဘၣ်ဒီးလၢကမျိာ်လံနီၤ, လီၤတဲာ်လီၤလၢထံကျါဒီး ဒ်သိးလီၢ်လီၢ်သိးန့ၣ်လီၤနီၤ. ဖိၣ်ဃဲန့ၣ် လဲၤလီၤဘှဲဘှဲလီၤ. ဖိၣ်ဃဲက့ၤကၠီထီၣ်တဘျီညါအံၤ ပျဲဆၢကတီၢ်ဖဲကဆီဒုဟဲဘျၢၣ်ဝဲဒၣ်ဒီးအကမျိာ်ဒီးအမဲဖးထီခံဘ့ၣ်န့ၣ်အခါန့ၣ်နီၤ, စီၤပၤန့ၣ်ကိးဆူလၢကလုၢ်ဖးဒိၣ်, ဖိၣ်ဃဲဧၢ ဘၣ်လံဘၣ်လံ ယဟ့ၣ်ဆူလံနီၤ. လၢန့ၣ် စီၤပၤအိၣ်တၢ်ကိးပူၤန့ၣ်နီၤ အ့ၣ်တဃ့ၢ်မ့ၢ်ဒၣ်တနီၤတကဲလံနီၤ, သးဝဲဒၣ်လၢကဆီဘျၢၣ်မ့ၢ်ဘၣ်ဒီးအမဲဒီး မိၢ်ပှၢ်ဒ်သံ အနီၢ်ကစၢ်ဒ်သံနီၤ. ဖဲန့ၣ်ဖိၣ်ဃဲဘၣ်ဟးစိာ်သးနီၤ, ဟ့, စီၤပၤ, လၢနတၢ်အံၤနအိၣ်လံဧါ, ယဆိကမိၣ်သးလၢနက့ၤလၢနနူၢ်ပူၤလံဧါနီၤ, နမၤယဲလီၤနီၤ. ဖဲန့ၣ်စီၤပၤတဲဘၣ်ဃ့ဝံသးစူၤနၤလီၤ ဖိၣ်ဃဲဧၢနီၤ, မၤယဲလီၤဘၣ်ဆိနီၤ, ယအ့ၣ်ကလီၤလဲၤလီၤနတၢ်တကွဲးနီၤ, နမၢပသ့ၣ်ဒီးကဆီဖါတဒုဘျၢၣ်ယၤဒီးအမဲဒီးမ့ၢ်ဘၣ်ယကသံတသ့ၣ်ညါဧါ, ဒီးမ့ၢ်ကယလီၤတဲာ်လၢထံကျါနဒုးကိးသ့ဒီးယၤထံန့ၣ်နီၤ, ယကိးကသါယကသံမးနီၤ. ဒီးဖဲလီၤကဆီဒုလဲၤဖဲလီၤတဲဝဲ, စီၤပၤစးထီၣ်စးကဆီလံနီၤ. ဖဲန့ၣ်ဖိၣ်ဃဲဒီး, အီ, ဖဲမုၢ်ဂၤအုတဲဝဲ ပှၤသဝီဖိအိၣ်တဂၤ, ကွၢ်ဝဲဒၣ်ယကဆီဒုဂ့ၤ, အဃိန့ၣ်အဲၣ်ဒိးပှ့ၤဝဲဒၣ်, ဒီးယဆါလီၤန့ၢ်အီၤန့ၣ်လီၤနီၤ. ဖဲန့ၣ်မၤယဲလီၤ, စီၤပၤတဲ, နဆါဆံးအါလီၤ, ဒီးယဆါတကလးယဲၢ်မၢတဲဝဲ, နတၢ်အံၤနဘၣ်နီၤလီၤယၤအံၤသ့တဲဝဲ, ဖိၣ်ဃဲတဲနီၤလီၤနၤသ့ဝဲလဲၣ်, ယဆါယကဆီလၢအခိၣ်တကုာ်လီၤနီၤ, အခံတကုာ်န့ၣ်ဒုး, ယတဆါတဲဝဲ ယဆါလၢအခိၣ်တကုာ်လီၤ. စီၤပၤတဲဒီးနတၢ်န့ၣ်ဘၣ်မၤယဲလီၤ, ဒီးဖိၣ်ဃဲဒီးဘၣ်မၤယဲလီၤ နလဲၤလူၤယဲသ့တဲဝဲ, ဒီးအမဲာ်တကုာ်နလဲၤဟံးယဲလၢအလီၢ်ခံတကုာ်န့ၣ်တဲဝဲ, ယတၢ်မဲာ်ညါတကုာ်န့ၣ် ယဆါဝံၤလံ. အဃိန့ၣ် က့ခါယဟ့ၣ်နၤတမုာ်ဘၣ်ဒီး ယဟ့ၣ်နၤသ့ဝဲလဲၣ်, ဝဲပဆါပကဆီတဲဝဲ, နမ့ၢ်အဲၣ်ဒိးန့ၢ်က့နလဲၤတဲ, တၢ်ဒီးပှၤသဝီဖိန့ၣ် နလဲၤဆါယဲလၢအခံတကုာ်သ့တဲဝဲ. ဖဲန့ၣ်စီၤပၤကၠီထံတၢ်လၢနီၤ, စီၤပၤတဲ ဟ့ၣ်တၢ်မၤခိၣ်ဒ်ပ့ၢ်ဝဲလဲၣ်နီၤ, တၢ်မၤခိၣ်ဒ်နဟံးယကဆီကလီလီၤယဲဒ်မၤပ့ၢ်ဘၣ်ဒီး အဝဲဆိကမိၣ်ကလဲၤလူၤဝဲနီၤ. အဃိန့ၣ်တဲဖိၣ်ဃဲ, လဲၤအီၤလဲၤအီၤလဲၤစၢၤယၤဒ်နီၤ, ယကလဲၤတဲဝဲပှ့ၤကဆီတၢ်န့ၣ်လၢ ကဆီအမဲာ်တကုာ်န့ၣ်န့ၣ်နီၤ ယတဆါဘၣ်ဒံးဘၣ်, ယကဆါဖဲယဲၢ်မၢလီၤ, ပှ့ၤမ့ၢ်ကဲဒီးမၤလီၤ, ပှ့ၤမ့ၢ်တကဲဘၣ်ဒီး ယတဆါဘၣ်တဲဝဲ. ဖိၣ်ဃဲတဲအီၤ စီၤပၤ စီၤပၤ နတဆါဘၣ်သ့ဝဲလဲၣ်, ယကဆီလၢအခိၣ်တကုာ်န့ၣ် ယဆါဝံၤလံအဃိန့ၣ် နမ့ၢ်တဆါဘၣ်သနာ်က့ နကဘၣ်အိၣ်ဝဲဒၣ်လၢခံတကုာ် နဒၢးပိာ်အခံကဲယၤတဲဝဲ. ဖဲန့ၣ်ပှၤစီၤပၤကၠီထံတၢ်လံ. အဃိန့ၣ် အဝဲသ့ၣ်ခံဂၤလဲၤဝဲလီၤလၢသဝီပူၤန့ၣ်လီၤ. ဟးဃုယဲၢ်ကဆီဒုန့ၣ်နီၤ, ဃုလဲၤလိာ်, ဃုတဘၣ်, ဘၣ်မနုၤဃိလီၤ. တၢ်ပှၤပှ့ၤကဆီဖိန့ၣ် တမ့ၢ်လၢအိၣ်လၢသဝီတဖျၢၣ်အပူၤ, အိၣ်သဝီလၢအဂၤတဖျၢၣ်နီၤ, တဲဒံးဝဲဒၣ်ဖိၣ်ဃဲလၢအဝဲအိၣ်ဝဲဒၣ်သဝီတဖျၢၣ်အပူၤ. ဒီးဖဲစီၤပၤဒီးဖိၣ်ဃဲဟးဃုတဘၣ်ထံဃီန့ၣ် ပှၤတဘျီညါအံၤ စီၤပၤဒၣ်စ့တအိၣ်ဝဲနီၤ, အဟၢဖၢလီၤဘဲကသံအီၤနီၤ, မ့ၢ်လၢဖိၣ်ဃဲဒီးစ့အိၣ်သနာ်က့ တၢ်အဲၣ်ဒိးပှ့ၤအီၤသ့, တဲပၠးစီၤပၤတဘူၣ်ဘၣ်နီၤ. အကမၣ်လၢတကလးန့ၣ် ဘၣ်လီၢ်လီၤစီၤပၤဒီးအစ့ဒိၣ်, အအိၣ်ဒံးသနာ်က့တလီၢ်လီၤဝဲဒၣ်ဘၣ်နီၤ. ဖဲန့ၣ်မၤသးယါလီၤ. စီၤပၤန့ၣ်တဲဖိၣ်ဃဲ, ဖိၣ်ဃဲ, နလဲၤပှ့ၤအီၣ်စၢၤယၤမ့ၤတခွါန့ၣ်တဲဝဲ, အဲၣ်ဒိးအီၣ်မ့ၤကသံလီၤ. ဖိၣ်ဃဲတဲ ပှ့ၤအီၣ်စၢၤနၤယါလဲၣ်လံ ပကျိၣ်ပစ့တအိၣ်လီၤတဲဝဲ, ခဲယစ့အိၣ်သနာ်လၢမ့ၤတခွါပှ့ၤဒ်လၢတဲဝဲ, သနာ်က့အအ့ၣ်န့ၣ် တပီၢ်န့ၣ်တမၢတဲဝဲ. အ့ၣ်အ့ၣ် စီၤပၤတဲ, ယမ့ၢ်မၤလိဆိနစ့တပီၢ်န့ၣ် ယဘၣ်ဟ့ၣ်နၤအ့ၣ်တမၢညါ, အၢတမၢတဲဝဲ, ခဲကဲစ့ဟးဃုကီမးနီၤ ဖိၣ်ဃဲတဲ. စီၤပၤတဲ ဒီးမ့ၢ်အစ့တကလးလၢ နဟံးလိာ်ယတၢ်ယတအီၣ်နအ့ၣ်နီတဘၣ်ဒီး နလိၣ်အီၣ်ယအ့ၣ်ဝဲလဲၣ်, အအီၣ်ဝဲလဲၣ်တဲဝဲ, မၤအံၤန့ၣ်သ့ဘၣ်တဲဝဲ, မၤအံၤန့ၣ်သ့ဘၣ်နီၤ ဖိၣ်ဃဲတဲ. တၢ်လၢပမၤအိၣ်ဒၣ်မနုၤလဲၣ် စံးပှၤအံၤန့ၣ် စံးပှၤအံၤလီၤတဲဝဲနီၤ. ပှၤဖဲအဝဲသ့ၣ်ခံဂၤ ညံလီၤသးဆၢကတီၢ်န့ၣ်နီၤ, အိၣ်လၢသဝီပူၤ, ဖဲန့ၣ်ပှၤအီၣ်ဝဲဒၣ်သးဝံၣ်သီၣ်, သီၣ်ပၠးလၢပံၣ်ချ့နီၤ, ဖဲန့ၣ်ပှၤပိာ်ကပုၢ်မဒုသီၣ် စီၤပၤန့ၣ်စံးဖိၣ်ဃဲ, နနၢ်ဟူယၤလၢသဝီပူၤ ပှၤပိာ်ကပုၢ်သီၣ်နၤဧၢ, ပှၤမၤတၢ်မနုၤလဲၣ်နၤတဲဝဲ, ပလဲၤကွၢ်သးမၤဒ်နီၤ. ဖဲန့ၣ်အခါဘၣ်လၢပှၤမၤဝဲတၢ်စၢ်, ပှၤဒိၣ်လီၤထီဖးဒိၣ်ဒုခံဒုနီၤ, မၤဘူၣ်ထီၣ်ဘါရၤ, ပှၤဖဲန့ၣ်အခါစီၤပၤန့ၣ်နီၤ, မၤသးယါလီၤ. စီၤပၤအဲၣ်ဒိးအီၣ်မ့ၤနီၤ. အဃိန့ၣ် စီၤပၤန့ၣ်လဲၤလၢပှၤဟံၣ်ကစၢ်အိၣ်ဒီး ပှၤဟံၣ်ကစၢ်သ့ၣ်တဖၣ်တဲ, အိ နသုခံဂၤအံၤဟဲဟဲဝဲန့ၣ်လီၤ, ခဲပမၤဘူၣ်မၤဘါတၢ်, နသုအီၣ်သ့လီၤ, နသုမ့ၢ်အဲၣ်ဒိးမံတီၢ်ဖဲမံတီၢ်သ့လီၤနီၤ. ပှၤတဘၣ်န့ၣ်လၢစီၤပၤတီၤ, စီၤပၤတဲဝဲဒၣ်ဘၣ်ပိာ်လဲၣ်နီၤ. တဘျီညါအံၤဒုး ဂ့ၤလံနီၤ. ဖဲန့ၣ်မၤယါလီၤ. စီၤပၤအီၣ်သ့ဒီးထိးညၣ်ထိးသိတပၢၢ်န့ၣ် အံၤ ဟၢဖၢညါညါမူလိကူသးနီၤ, ဟၢဖၢကးတံၢ်. မ့ၢ်လၢဖိၣ်ဃဲဒုးဒၣ် နီၢ်ကစၢ်ကျိစ့အိၣ်နီၤ, အဝဲတအီၣ်မ့ၤအီထံဘၣ်, အဝဲလဲၤပှ့ၤအီၣ်လၢသံးဒီးအီၣ်ဒီးလ့ဘ့ၤတစဲးတမှဲ. ဒီးလၢမုၢ်နၤပှၤမၤဘၣ်န့ၣ် အလီၢ်မံမူမူနီၢ်နီၢ်ဒီး ဖိၣ်ဃဲဒီးစီၤပၤန့ၣ်မံဒ်သိးသိး. ဖဲန့ၣ်အခါ စီၤပၤဟၢဖၢဆါနၤ, မ့ၢ်လၢဖိၣ်ဃဲတၢ်နသ့ၣ်ညါတၢ် ပျဲတုၤသ့ၣ်ညါဝဲဒၣ်လၢစီၤပၤန့ၣ် ဟၢဖၢဟးဂီၤအဲၣ်ဒိးထီၣ်တၢ်ဟးလီၤထံဃီန့ၣ်နီၤ, ဝဲမံနီၤလၢစီၤပၤလီၢ်မံကပၤဒီး တဲဝဲစီၤပၤ, သဝီတဖျၢၣ်အံၤန့ၣ် နဟဲတုၤဘူးဘၣ်ဘျီဘျီယၤနီၤ. စီၤပၤတဲအီၤ, ဟဲတုၤဘူးဘၣ်နီတဘျီဘၣ်နၤ, သနာ်က့နၢ်ဟူဘၣ်လၢမံၤမး. ဖိၣ်ဃဲန့ၣ်တဲအီၤ, အနီၢ်ကီၢ်န့ၣ် ယဟဲဘၣ်လၢသဝီတဖျၢၣ်အံၤအပူၤန့ၣ်နီၤ သၢဘျီလံ. ဒီးဘၣ်မနုၤဃိလၢခံယတဟဲလၢၤဘၣ်နသ့ၣ်ညါတဲဝဲ, မုၢ်နၤဟီန့ၣ် ပှၤသဝီဖိသ့ၣ်တဖၣ်အံၤထံၣ်ဝဲဒၣ်လၢတၢ်မုၢ်ဃၢ်တဲဝဲ ဒီးတကးဖုပှၢ် ဒီးတကးမုၢ်ပှၢ်တၢ်မုၢ်ဃၢ်, လီၤပျံၤတၢ်တဲဝဲ, လီၤဆီဒၣ်တၢ်လါမ့ၢ်သံလါမ့ၢ်ပှဲၤန့ၣ်ဘၣ်လီၤ. နထံၣ်အဝဲသ့ၣ်ဒီးနကွၢ်အဝဲသ့ၣ်ဖျါရှဲရှဲလီၤတဲဝဲနီၤ. အဃိန့ၣ်ခဲခဲအံၤန့ၣ် ပှၤဟးထီၣ်လၢတၢ်ချၢတဘူၣ်နီတဂၤဘၣ်. ပှၤမ့ၢ်ဟးထီၣ်ဝဲဒၣ်တဂၤအံၤတဂၤအံၤန့ၣ် ပှၤသ့ၣ်တဖၣ်အံၤသံလီၤတဲဝဲ. မ့ၢ်လၢစီၤပၤတၢ်ခဲဟၢဖၢကပိာ်ဖးထီၣ်အ့ၣ်ကပြ့ၤဘၣ်သးလီၤ. ပျဲတုၤဖိၣ်ဃဲတဲယဲထံဃီန့ၣ်မၤယၤလီၤ. အကစၢ်န့ၣ်အ့ၣ်ကလီၤလဲၤလီၤတဲ, ဖိၣ်ဃဲတဲဝဲ, နတဲနီၢ်ကီၢ်လၢ် ဖိၣ်ဃဲတဲနီၢ်ကီၢ်, မ့ၢ်န့ၣ်ဒ်တရၣ်, ခဲခဲနလဲၤစၢၤယၤလၢတၢ်ဟးလီၢ်ခံန့ၣ်မး တဝဲအဲၣ်ဒိးလဲၤထီၣ်တၢ်ဟးလီၢ်. ဖိၣ်ဃဲတဲအီၤလဲၤဘူၣ်ဝဲလဲၣ်နီၤ, တၢ်မၤတခိၣ်အံၤလဲၤတဘူၣ်ဘၣ်တဲဝဲ. ဖဲန့ၣ်စီၤပၤန့ၣ်ပှၤ, အကစၢ်န့ၣ်နီၤ ဖီၣ်လီၤဒီးဟၢဖၢန့ၣ် ကထီလီၤကထီလီၤကအ့ၣ်ပြ့ၤဘၣ်သးနီၤ, ဟၢဖၢန့ၣ်ကလီၤသီၣ်ညါကီကီကကါ, လၢခံမၤဘၣ် မၢဝဲဒၣ်ဖိၣ်ဃဲလဲၤစၢၤ ဖိၣ်ဃဲလဲၤစၢၤတမုာ်ဒီး, ဖုပှၢ်ကံလဲၤကွၢ်လီၤလၢတၢ်ကပၤန့ၣ်နီၤ, လၢဟံၣ်ကပၤ, အိၣ်ဝဲဒၣ်ဒီးကတံၤဖိတဖျၢၣ်နီၤ, ကတံၤဖိတဖျၢၣ်န့ၣ်, စီၤပၤန့ၣ် ဝၢ်လီၤလၢကိးပူၤကြီညီမးအံၤလီၤနီၤ, မ့ၢ်လၢအဃၢထဲညါအံၤဘၣ်, စီၤပၤဝၢ်လီၤလၢကိးပူၤန့ၣ် စီၤပၤပြလၢ်လီၤဒ်ကွၢ်ဂ့ၤယၤနီၤ, စီၤပၤဟၢဖၢကဟးဂီၤလီၤအ့ၣ်ပြိနၤ ဒီးလၢကတံၤတဖျၢၣ်န့ၣ် ကိးပူၤန့ၣ်အ့ၣ်နီၤ, အ့ၣ်ပှဲၤပှဲၤနီၤ, စီၤပၤန့ၣ်မၤသးယၤလီၤ. စီၤပၤဟၢဖၢဆါအ့ၣ်ဆါဝံၤလီၤဟဲက့ၤမံလံ ပှၤပှၤကစၢ်ဖီၣ်လီၤဟၢဖၢတခီခီန့ၣ်, ဖိၣ်ဃဲတကၠီၣ်ထံဒၣ်လၢဒီး ကစီၤပၤ, ဒီးတၢ်နလဲၤထီၣ်တၢ်ဟးလီၢ်လီၤ, စီၤပၤတလဲၤထီၣ်တၢ်ဟးလီၢ်ဘူၣ်ဝဲလဲၣ်တဲဝဲ, လၢန့ၣ်နထံၣ်န့ၣ်အိၣ်ဒီးကတံၤဖိတဖျၢၣ် ယအ့ၣ်ဆါလီၤလၢကတံၤဖိတဖျၢၣ်န့ၣ်ပူၤန့ၣ်တဲဝဲ. ဖိၣ်ဃဲတဲဝဲမ့ၢ်အီၤ, ဒီးနတၢ်အံၤဒ်ဟ့ၣ်ကစၢ်မ့ၢ်သ့ၣ်ညါဒီး နတၢ်အံၤဘျးလံယၤသ့နီၤ. ဖဲန့ၣ် စီၤပၤတဲ တလိၣ်ကိၢ်ရံၣ်ဖိၣ်ဃဲ, လၢဂီၤခီဂီၤဂီၤန့ၣ် ယကယီၤထီၣ်ဝဲဒၣ်ကတံၤဖျၢၣ်န့ၣ်လီၤ ယကလဲၤဘိဂ့ၤဝဲဒၣ် ယအ့ၣ်ဒိၣ်န့ၣ်လီၤ ယကလဲၤသ့ဃၢၤလၢထံကျိပူၤန့ၣ်လီၤတဲဝဲ. ဖိၣ်ဃဲတဲဂ့ၤလံဂ့ၤလံ စီၤပၤမ့ၢ်န့ၣ်ဂ့ၤလံနီၤ. သနာ်က့လၢသဝီပူၤ, ခီဖျိလၢပှၤမၤပှၤတၢ်စးအဃိန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ်ဂဲၤဆၢထၢၣ် ဂီၤဒိၣ်န့ၢ်အညီနုၢ်နီၤ. ဒီးဖဲန့ၣ်အခါမုၢ်ကဟဲထီၣ်လီၤနီၤ, စီၤပၤန့ၣ်ကွၢ်လၢတၢ်ချၢဒီးထံၣ်ဘၣ်နီတဂၤဘၣ်. အဃိန့ၣ် အဝဲကရီယီၤထီၣ်ဝဲဒၣ်ကတံၤဖိတဖျၢၣ်န့ၣ်လီၤ ဆိကမိၣ်ဝဲကလဲၤလွံၢ်ဝဲဒၣ်အ့ၣ်ခါန့ၣ်နီၤ. ဖဲန့ၣ်အဖိၣ်ဃဲနီၢ်တသးအံၤ, မ့မ့ၢ်လၢဟံၣ်ကစၢ်ဒီးထံၣ်ဝဲဒၣ်လၢစီၤပၤယီၤထီၣ်ဒီးကတံၤဖျၢၣ်ဒီး အဝဲဆိကမိၣ်ဒၣ်လၢကလဲၤဒ့ၣ်ထံဒီး ဖဲန့ၣ် ဟံၣ်ကစၢ်တဲ, စီၤပၤဧၢ, ဒီးနကယီၤထီၣ်ကတံၤနကလဲၤဒ့ၣ်ထံန့ၣ်, ဖဲန့ၣ် စီၤပၤမၤတဘၣ်ဒီး ပျဲတုၤဟံၣ်ကစၢ်ထံၣ်ဝဲဒၣ်တၢ်နီၢ်ကီၢ်လၢကတံၤပူၤန့ၣ် အိၣ်ထဲအ့ၣ်လဲၣ်လဲၣ်နီၤ အ့ၣ်ပှဲၤပှဲၤယါဒီး စီၤပၤမၤတဘၣ် စီၤပၤတဲ, အီ, မ့ၢ်မ့ၢ်တဲဝဲ, ကတံၤတဖျၢၣ်ယယီၤထီၣ်ကတံၤယကလဲၤဒ့ၣ်ထံ, ဟံၣ်ကစၢ်တဲအီၤ ကစၢ်စီၤပၤဧၢ, နကဲစီၤပၤ နဟဲလၢပှၤမၤဘူၣ်တၢ်စး နတလိၣ်လဲၤဒ့ၣ်ဘၣ်နီၤ, မၤလံမၤလံ ယကလဲၤဒ့ၣ်ဒၣ်ဝဲနီၤ. စီၤပၤတဲ အၢ တဘၣ်နီတမံၤဘၣ်နီၤ, ယကဲစီၤပၤ ယမ့ၢ်ဘၣ်လဲၤဒ့ၣ်န့ၢ်နထံသနာ်က့ ယလဲၤလီၤ. ဒီးစီၤပၤသးဝဲဒၣ်လၢပှၤကသ့ၣ်ညါလၢအအ့ၣ်ဆါလီၤလၢကတံၤတဖျၢၣ်န့ၣ်ပူၤမးနီၤ. မ့ၢ်လၢဖိၣ်ဃဲလၢအိၣ်တၢ်ကပၤကွၢ်ဒီး, ဂုၤကွၢ်သးမၤဒ်လၢခံကတၢၢ်စီၤပၤကမၤယါလဲၣ်နီၤ. ဖဲန့ၣ်ဝဲဆၢထၢၣ်အိၣ်ကွၢ်လၢတၢ်ကပၤ, ဖဲန့ၣ်ဟံၣ်ကစၢ်တဲအီၤ ကစၢ်စီၤပၤဧၢ, နကဲစီၤပၤနတကြၢးမၤယါန့ၣ်ဘၣ်နီၤ, ယအါနၢ်မၤနၤဒိၣ်မး, ဟဲကၠီၤလံ ဟဲကၠီၤလံ ဖဲန့ၣ်နၤဂုၤယၤဂုၤမၤယါလီၤ. ဖဲန့ၣ်အခါစီၤပၤဖီၣ်တ့ၢ်အီၤဒၣ်တဃ့ၢ်ဒီး, ကတံၤတဖျၢၣ်န့ၣ် လီၤတဲာ်လၢတၢ်ဖးလၢ်ဒ်သဲၣ်ဖးဒ်အ့ၣ်အ့ၣ်ပှဲၤပှဲၤဖဲန့ၣ်ရၣ်ဒီး, နအုၣ်နဖ့နီၤ, မ့ၢ်လၢစီၤပၤဒီး ဝဲသ့ၣ်ညါဝဲဒၣ်လံနီၤ. လီၤမဲာ်ဆှးဒိၣ်မးအဃိန့ၣ် အကစၢ်န့ၣ်နီၤ, တတဲဒီးပှၤကညီနီတဂၤဘၣ်, ချ့ထီၣ်ဝဲဒၣ် ဆ့ကူဆ့ကၤဒီးမနုၤလဲၣ် အကဒိအထဲကွၢ်မနုၤလၢပၢပၢန့ၣ် ကံဝဲန့ၣ်လီၤ ဝဲလၢစံာ်ပျီဝဲလီၤန့ၣ် ကဲအံၤစံၣ်ဝဲဒၣ်လၢအနုၢ်န့ၣ်နီၤ. မ့မ့ၢ်လၢဖိၣ်ဃဲန့ၣ် ဆိကမိၣ်ဝဲဒီးစီၤပၤတဂၤဒီး နက့ၤနတအိၣ်ခွဲးဒ်လဲၣ်နီၤ. ဖိၣ်ဃဲန့ၣ် ကံဘီၣ်ဝဲဒၣ်စီၤပၤအခံန့ၣ်လီၤနီၤ. ဖဲန့ၣ်လီၤန့ၣ် မ့ၢ်လၢစီၤပၤဒီးထံၣ်ဝဲဒၣ်လၢဖိၣ်ဃဲစံၣ်ပီၣ်ခံသီသီခါ ဝဲဆိကမိၣ်ဝဲဒၣ်လၢဟံၣ်ကစၢ်ဒီး, ဖဲန့ၣ်နၤစံၣ်ယၤစံၣ် ဖိၣ်ဃဲလူၤလဲၤလိာ်စီၤပၤ ကံလဲၤလိာ်အံၤလီၤနီၤ. ကၠိဖိစီၤပၤကွၢ်ဒီး အ့ၣ် ဟ့ၣ်ဖိၣ်ဃဲလီၤမ့ၢ်နီၤ. ဖဲန့ၣ်ပှၢ်စီၤပၤကသါညါပျံၤလီၤကဲနၤလီၤကဲဒီး, ဖိၣ်ဃဲစံး, ဒီးစီၤပၤဧၢနီၤ, နမၤတၢ်တကွဲးဒ်လဲၣ် ယဘၣ်နၢ်ပၢၢ်လဲၣ်. နမုၢ်ကကတံၤလီၤတဲာ်သဲၣ်ဖးဒီးနစံၣ်ဘၣ်လီၤ. ဒီးစီၤပၤတဲ နစံၣ်ဘၣ်ဒီးနဆိကမိၣ်ယါဒ်မး, ဟံၣ်ကစၢ်မ့ၢ်သ့ၣ်ညါဘၣ်လၢယအ့ၣ်ပ ဒီးအ့ၣ်ဆါလီၤထံဂီၤလီၤမဲာ်ဆှးယဲၢ်သု, နတစံၣ်ဘၣ်ဒီးနအိၣ်ဖဲန့ၣ် နမၤပံၣ်ဝဲလဲၣ်နီၤ တဲဝဲ. ပှၤဖိၣ်ဃဲသ့ၣ်ညါလံနီၤ, အီလီၤခၢးဝဲဆါန့ၢ်အီၤမး, က့ၤအီၤက့ၤအီၤ မ့ၢ်ယဲန့ၣ်က့ၤအီၤတဲဝဲ, ပက့ၤလၢသဝီဝံၤလီၤ. ဖဲန့ၣ်အဝဲသ့ၣ်က့ၤအပီးလိာ်သးက့ၤဟဲက့ၤလံနီၤ. ဖဲဟဲက့ၤခါန့ၣ်ဒီး ဖိၣ်ဃဲဒုး လၢထၢၣ်ပူၤဒီး အစ့န့ၣ်အိၣ်ထီၣ်ဘးလၢအကလးအံၤနီၤ. ပှၤ ကစၢ်ပုၢ်န့ၣ်ဝဲ စ့လၢယီၢ်ဒ့လီၤမူမူနီၢ်နီၢ်. မ့မ့ၢ်လၢစီၤပၤဒုး ကဲစီၤပၤန့ၣ်စးလၢအဟးန့ၣ် ကၠီၤထီၣ်ဝဲဒၣ်စ့တကလးန့ၣ် စ့တကလးန့ၣ်ဆူ ဒီးလၢခံကတၢၢ်လဲၤတဆီတဆီ အကဆီတဒုလၢအဝဲပှ့ၤဒီးဖိၣ်ဃဲအီၤဒီး ဖိၣ်ဃဲဆါဒီးဖိၣ်ဃဲအီၣ်ဘၣ်မး, ဒီးဖဲန့ၣ်အခါလဲၤအီၣ်ဒီးဝဲတၢ်စးအီၣ်ထီၣ်သိအါတလၢအ့ၣ်ပြိဒီးမၤညါလီၤ. လီၤမဲာ်ဆှးကကဲဟဲက့ၤ အကစၢ်န့ၣ်နၢအုၣ်နၢဖ့ဒီဂၤနီၤ. က့ၤဝဲနုာ်လီၤဝဲဒၣ်လၢနိၣ်ပူၤထံအပျဲၢ်အဘီၣ်သ့ၣ်တဖၣ်န့ၣ် ကးပဒ့းတံၢ်အနါဒ့ခံဒီးစံးဝဲဒၣ်, ကစၢ်စီၤပၤဧၢ, နတၢ်အံၤနလီၤမၢ်ပသံဒံးလၢအနွံနမံၤနလဲၤစ့ၢ်ကီးဖဲလဲၣ်နီၤ. ဖဲန့ၣ်မၤယါလီၤ, စီၤပၤန့ၣ်နီၤ တဲဝဲ, လဲၤဖဲလီၤ, ဒီးယလဲၤပိာ်ယသကိးခွါ အခံဖိၣ်ဃဲမ့ၢ်ဒီးဖိၣ်ဃဲခံန့ၣ်လီၤ. ဒီးသီသီခါဒီး လဲၤပှ့ၤလၢဆီဖါဆိကလဲၤကတဲာ်တဖှံ, မၤဒံမၤကဒါပှ့ၤအီၤလၢကဆီတဒု, ကဲမၤယါလီၤ ကဆီဒီးတန့ၢ်ဘၣ်နီၤ, လီၤမဲာ်ဆှးဘၣ်, အ့ၣ်ပြံးဘၣ်ယၤသးနီၤ, ဒုးအီလုၢ်ယၤထံမ့ၢ်ချ့နီၤ, တဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်, မ့ၢ်လၢပျဲၢ်ဘီၣ်သ့ၣ်တဖၣ်န့ၣ် ဒုးအီလုၢ်ဝဲဒၣ်စီၤပၤထံဝံၤလီၤ, ဆဲးထီၣ်ဝဲဒၣ်စီၤပၤမူမူနီၢ်နီၢ်နီၤ. မ့မ့ၢ်လၢဖိၣ်ဃဲဒုးလိၣ်တဲလၢၤဘၣ်နီၤ, က့ၤတုၤလၢသဝီပူၤထံဃီန့ၣ်နီၤ, အနီၢ်ကစၢ်န့ၣ်ကိးသူၣ်ကိးသးတကဲလၢၤလံဘၣ်နီၤ, အနီၢ်ကီၢ်ဒၣ်တဲဒီးလဲၤပိာ်စီၤပၤခံနီၢ်စဲးနီၤ, ဝဲမၢလီၤလံ, အဝဲဖါတံၢ်တဲဝဲ နမၤန့ၢ်အသ့သၢမၢဒၣ်တကိးဒီးတဲဝဲ, ပှၤဖါတံၢ်အကၠီၣ်တံၢ်သးလံနၤ, ဖိၣ်ဃဲတဂၤအံၤဒီး ယတထံၣ်ဖံးတၢ်မၤတၢ်ယဲဘၣ်, အိၣ်အိၣ်ဒီးကျိၣ်စ့အါတၢ်လံ ဟဲအီသံးတဘျီညါ လၢညါအီသံးတကိး 10 မးအီစ့တအိၣ်နီၤ, တဘျီညါအံၤသဲးပသ့ၣ်ဒံးသံးတကိးသၢမၢဒၣ်လဲၤလဲၤလၢ ဖဲန့ၣ် ဖါတံၢ်လဲၤစံးဖိၣ်ဃဲ, နမ့ၢ်နလဲၤမၤန့ၢ်စ့ဖဲလဲၣ်တဲဝဲ, နလဲၤတမျးတၢ်နမ့ၢ်ဝဲလဲၣ်, နစ့အိၣ်အါတၢ်သ့လံနီၤ. ဖိၣ်ဃဲတဲဖါတံၢ်တလိၣ်သီၣ်ရံး လိၣ်သီၣ်ရံး, ဟဲကၠီၤန့ၢ်အသံးအီၤတဲဝဲ ခဲအံၤယလီၤဘဲယကသံလီၤနီၤ. ဖါတံၢ်ဂၤန့ၣ်ကရီက့ၤဟံးဝဲဒၣ်သံးဖးဒိၣ်တကိးဟဲပာ်လီၤဝဲလၢဖိၣ်ဃဲမဲာ်ညါန့ၣ်လီၤ. ဝံၤလီၤန့ၣ်မၤဝဲဒၣ်ဒီး ပဲလိသၣ် မဒုသၣ်နီၤ မံၤဘဲသၣ်နီၤ ဒ်သိးပှၤအီၣ်ဝဲဒၣ်လ့ၤဘ့ၣ်အဂီၢ်န့ၣ် ဝံၤလီၤဝဲဆ့ၣ်နီၤလၢဖိၣ်ဃဲကပၤဒီး ဖိၣ်ဃဲဧၢ, ယစံးနၤနီၢ်နီၢ်ကီၢ်ကီၢ်လီၤတဲဝဲ, နလဲၤဟံးစ့ဖဲလဲၣ်နီၤ. ဖဲဖိၣ်ဃဲမၤဘၣ် ပျဲဒုးဝဲစံးလဲၤလီၤ ဖိၣ်ဃဲတဲအီၤ, ဒီးစဲးကစၢ်ဧၢ, ဒီးလၢညါဘျီဘၣ်ဟ့ၣ်တဲနၤဝံၤလံတမ့ၢ်အီၤ, ဒီးဖဲယလဲၤတဲာ်တဖှံဆီဒီးစီၤပၤခါန့ၣ်နီၤ ဝဲတဲတဆီတဆီ ဒီးလၢခံကတၢၢ်ဝဲန့ၢ်ဘၣ်ဝဲဒၣ် ပကတဲလဲၣ် စ့လၢအဆါဝဲဒၣ်ကဆီအိၣ်နီၤ. အဃိန့ၣ်ခဲတဲဝဲ ယစ့န့ၣ်န့ၢ်ယၤန့ၣ်လီၤ. တမ့ၢ်လၢယလဲၤအီၣ်ဟုၣ်ပှၤဂၤစ့ဘၣ်, တမ့ၢ်လၢယလဲၤကဲတမျးလဲၤအိၣ်ခိးလၢကျဲကပၤဘၣ်ဒီး ယမၤတၢ်လၢတၢ်တီတၢ်လိၤပူၤလီၤနီၤတဲဝဲ. ဒီးနတၢ်တီတၢ်လိၤတခါဘၣ်ဒိလၢစီၤပၤနီၤ. မ့မ့ၢ်လၢစီၤပၤဒီး ကစၢ်န့ၣ် ဘၣ်ဒီးဘၣ်ဒိအါတလၢနၤ တဲဝဲဒၣ်လၢသးပူၤ ဖိၣ်ဃဲဒီးတပ့ၢ်ဘၣ် ကဲယသကိးမၤနၢၤအီၣ်ယၤလဲၣ်လဲၣ်နီၤ. ယဟ့ၣ်လိာ်အစ့တကလး ယတအီၣ်အ့ၣ်နီတဘးဘၣ်. ပျဲတုၤအဟ့ၣ်လိာ်ယၤယဲၢ်မၢ အဲၣ်ဒိးအီၣ်ယၤအ့ၣ်ယဲၢ်ပီၢ်, ဒီးတၢ်မၤတခီအံၤဒီး ဘၣ်မၤယါလဲၣ်နီၤ. မ့ၢ်လၢဖိၣ်ဃဲဒီး ဘိလီၤသ့ဝံၤအီသံးတကွံာ်ခံကွံာ် ဖိသၣ်အံၤမူတရ့ၣ်. မ့မ့ၢ်လၢသကိးခံဂၤန့ၣ်ဟဲဒီးလံနီၤ. ဖဲန့ၣ်အခါဘၣ်လၢသကိးခံဂၤအံၤ လဲၤသူၣ်လီၤလၢစံာ်ပျီပူၤဒီးဟဲက့ၤ ထံၣ်လၢဖိၣ်ဃဲ, ဒီးဝံသကိး, ဒီးမၤယါလီၤ, နလဲၤတၢ်တနံၤန့ၣ်ဘျးယၤ, ဖိၣ်ဃဲတဲအီၤဘျးဝဲ နဆီတဘ့ၣ်န့ၣ်ဘျးနီၢ်ကီၢ်ဝဲ, လီၢ်ခၢနဆီတဘ့ၣ်တဖှံတသ့နီတစဲးတဲဝဲ, ယမ့ၢ်သ့ၣ်ညါယပှ့ၤသၢပီမးပှ့ၤတကဲဘၣ်နီၤ, အကစၢ်ပှ့ၤသၢမၢညါမ့ၢ်ဧါ, အဃိန့ၣ် ပတဲလဲၤထံဃီဘျးထံဃီလီၤ, သနာ်က့ဖဲန့ၣ်ကိးညါလၢယလဲၤဂဲၤဝဲဒၣ် ဒီးလၢဝဲတဂၤဒီးယန့ၢ်ဘၣ်စ့, ဒီးဖဲန့ၣ်အခါယၤဒီးစီၤပၤန့ၣ်နီၤ, ပလဲၤပှ့ၤဝဲဒၣ်ကဆီတဒုတဲဝဲ, ပဟံးဝဲဒၣ်တဝးတဝး တဂၤန့ၣ်တဝး, စီၤပၤန့ၣ်ဟံးဝဲဒၣ်လၢမဲာ်တပၤ ယၤန့ၣ်ဟံးလၢအခိၣ်တပၤ, ဒီးယဆါလီၤယန့ၢ်ဘၣ်မး, အဃိန့ၣ်ခဲအံၤစ့အိၣ်ရၣ်တဲဝဲ, သုအဲၣ်ဒိးအီၣ်ယၤ, ဖိၣ်ဃဲဟံးဒီးဖိၣ်ဃဲဘိလီၤဝဲဒၣ် သ့တခါန့ၣ် ခံခွါလီၤဒုးအီၣ်သကိး ပှၤ သ့န့ၣ်အီၣ်ပျီၢ်ပှဲၤပှဲၤဒၣ်သူၣ်ဖှံသးညီလီၤနီၤ, မ့ၢ်လၢစီၤပၤဒီး မၤတဘၣ်လၢၤဘၣ်နီၤ, တၢ်ဆၢကတီၢ်ပူၤဝဲဒၣ်တနွံလံအဃိန့ၣ်နီၤ, ဝဲတဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်, နသုလဲၤလၢဖိၣ်ဃဲအိၣ်ဒံး, လဲၤကိးန့ၢ်အဖိၣ်ဃဲ, ဒီးမၢဖိၣ်ဃဲန့ၣ် ဟဲလၢယအိၣ်, ဖဲန့ၣ် ပှၤလဲၤလၢဖိၣ်ဃဲဟံၣ် ပှၤတထံၣ်ဖိၣ်ဃဲနီၤ, သ့ၣ်ညါလံ ဖိၣ်ဃဲကဘၣ်လဲၤအီဝဲဒၣ်သ့ၣ် အဃိန့ၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤအိၣ်ကၠိဝဲဒၣ်ဖိၣ်ဃဲလၢသ့ၣ်စဲၣ်ပူၤဒီး တဲဝဲဒၣ်န့ၣ်လီၤ, ဖိၣ်ဃဲ, တလိၣ်အီသံးလၢၤဒ် ခဲစီၤပၤမ့ၢ်နလဲၤလၢအိၣ်, ဖဲန့ၣ် ဖိၣ်ဃဲတဲအီၤဘၣ်လီၤ, တဲတဘၣ်လီၤ, ခဲအံၤ စီၤပၤအဲၣ်ဒိးတဲအိၣ်သကိးတၢ်န့ၣ်, ဖိၣ်ဃဲသ့ၣ်ညါလံနီၤ စီၤပၤကဘၣ်က့ၤဃ့ဝဲဒၣ်စ့န့ၣ်လီၤ, အဃိန့ၣ်တဘျီညါဝဲကူၣ်ဝဲဒီးလံနီၤ, ဆိကမိၣ်ဝဲသးပူၤ, တဘျီညါအံၤဒုး ယကဘၣ်ကူၣ်ဒီးဖဲလဲၣ်တကွဲးလီၤလဲၣ်နီၤ. တၢ်မၤတခိၣ်အံၤဒုး ခဲကဲယစ့တကလးလၢယကဟ့ၣ်လီၤဝဲဒၣ်စီၤပၤဒုးတလၢဘၣ်နီၤ, ယပှ့ၤအီၣ်သ့ယစ့ဒုးဒုးတပ့ၢ်ဘၣ်နီၤ. အဃိန့ၣ် အဝဲတအဲၣ်ဒိးဟ့ၣ်ဝဲဒၣ်စီၤပၤအစ့ဘၣ်. ဒီးလဲၤလၢစီၤပၤအိၣ်လီၤဝဲကူၣ်ဒီးလံ. မ့ၢ်လၢစီၤပၤဒီးစီၤပၤကွၢ်လီၤဖိၣ်ဃဲတဲဝဲ လၢညါခါယဟ့ၣ်နၤစ့တကလးန့ၣ် နကဟ့ၣ်ယၤတဲဝဲ. ဖိၣ်ဃဲဆိလီၤတဲဝဲ ကစၢ်စီၤပၤဧၢ, ဒီးလၢညါခါယမၤလိၣ်နစ့တကလး ယကဟ့ၣ်နၤကသ့ဧါလဲၣ်, ခဲယသ့ဘှံးမးတအိၣ်ဘၣ်နီၤ. ဒီးဒီသကိးလၢအလိၣ်ဝဲလဲၣ်နီၤတဲဝဲ. စီၤပၤတဲအီၤတန့ၢ်ဘၣ် တန့ၢ်ဘၣ်နီၤ. နကဘၣ်ဟ့ၣ်လီၤယၤခဲအံၤ, နမ့ၢ်တဟ့ၣ်လီၤယၤဘၣ်ဒီး ယကစံၣ်ညီၣ်နၤတဲဝဲနီၤ. မၤယဲလီၤ. ဖိၣ်ဃဲတဲအီၤ ဒီးယစ့တအိၣ်နီၢ်ကီၢ်, မ့ၢ်နမ့ၢ်စံၣ်ညီၣ်ယၤ နကစံၣ်ညီၣ်ယၤဒ်လဲၣ်နီၤ. ဖဲန့ၣ် စီၤပၤတဲဖိၣ်ဃဲနီၤ, ယကစံၣ်ညီၣ်နၤဒ်လဲၣ်န့ၣ်နီၤ ကနၣ်မ့ၢ်ထံတဲဝဲ, ယကလဲၤပာ်နၤလၢကိးတဘ့ၣ်နီၤ. ကိးတဘ့ၣ်န့ၣ် တလဲၤထဲန့ၣ်ညါအံၤဘၣ်နီၤ. ပမ့ၢ်တဲန့ၣ်အိၣ်ဖဲအအံၤကးလၢအဆံလီၤ. လၢထံကျိခၢၣ်သး မ့ၢ်တဲန့ၣ်ပီၣ်လဲၣ်ခၢၣ်သးန့ၣ်လီၤနီၤ. ပှၤလဲၤတုၤနီတဂၤဘၣ်. ဒီးနမ့ၢ်ဟဲက့ၤကူထံဖဲန့ၣ်တမၣ်အါဘၣ်တဲဝဲ, ယကလဲၤပာ်နၤဖဲန့ၣ်လီၤ. ဖဲန့ၣ်ဖိၣ်ဃဲတၢ်ပှ့ၤအီၣ်ဘၣ်သ့ယဲန့ၣ်လီၤ အစ့တလၢဒီး စီၤပၤစံးကဒံစံးကဒါ ဖိၣ်ဃဲစ့အိၣ်တီၢ်အံၤ သၢမၢလွံၢ်မၢမးတတုၤဘျီ, စီၤပၤန့ၣ်သ့ၣ်ညါလံ ပှၤတဂၤအံၤစ့တအိၣ်လၢၤဘၣ်. ဖဲန့ၣ် စီၤပၤသ့စ့လၢအိၣ်တီၢ်သ့ၣ်တဖၣ်န့ၣ်လဲၤကၠီ စီၤပၤတဲဝဲဒၣ်ဖိၣ်ဃဲ, ဖိၣ်ဃဲ, နၤဒီးယၤ ဒီသကိး, သနာ်က့ သကိးန့ၣ်သကိးလီၤ, နဟံးလိၣ်ယစ့, ဒီးခဲကဲအံၤ နတက့ၤဟ့ၣ်ယၤအံၤဘၣ်, အ့ၣ်ဆံးမးယတဃ့နၤဘၣ်. အဃိန့ၣ် တၢ်ဆၢကတီၢ်လၢာ်လံတဲဝဲလၢနဂီၢ်. ဖဲန့ၣ်ဝံၤ စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်နီၤ တွံၢ်ထီၣ်ဝဲဒၣ်ဖိၣ်ဃဲဒီး လဲၤပာ်ဝဲဒၣ်ဖိၣ်ဃဲလၢထံခၢၣ်သးအိၣ်ဒီးကိးဆံးဆံးဖိတဘ့ၣ်နီၤ. ကိးတဘ့ၣ်န့ၣ် ပူၤန့ၣ်အိၣ်ထဲဂုၢ်နီၤ, မ့ၢ်လၢထံကပိာ်ကပၤသ့ၣ်တဖၣ်န့ၣ်ဒ်အံၤ တမၣ်သ့ၣ် အိၣ်အါမးနီၤ. အဃိန့ၣ် ပှၤလဲၤပာ်ဖိၣ်ဃဲဖဲန့ၣ်လီၤန့ၣ်နီၤ, စီၤပၤပျဲၢ်သ့ၣ်တဖၣ်န့ၣ် တဲဝဲဒၣ်ဖိၣ်ဃဲန့ၣ်လီၤ, ဖိၣ်ဃဲဧၢ, မ်နကအိၣ်ဘၣ်ဖဲမုာ်မုာ်ခုၣ်ခုၣ်နီၤ. ပှၤန့ၣ်ပတအဲၣ်ဒိးလၢနဟဲအိၣ်ဖဲအံၤဘၣ်, တအဲၣ်ဒိးလၢဝဲဒၣ်လၢနတၢ်ကဲထီၣ်သးယဲဘၣ်နီၤ. ဖဲန့ၣ်သးကညီၤဖိၣ်ဃဲအံၤ ဟံးထီၣ်ဝဲဒၣ်ထံပူၤတပူၤဒီး ဒုးအီၣ်ဝဲဒၣ်ဖိၣ်ဃဲ ဒီးမ့ၤဘိၣ်တဘိၣ်နီၤ သ့ၣ်ပာ်ဝဲ. ဝံၤလီၤန့ၣ် စီၤပၤပျဲၢ်ဘီၣ်သ့ၣ်တဖၣ်အံၤ ဟးက့ၤဝၢ်ဝဲဒၣ်ချံန့ၣ်လီၤ. မ့ၢ်လၢ ဖိၣ်ဃဲဒုးကၠီၣ်ထံသးလၢနီၤ, ဘၣ်မနုၤဃိစီၤပၤတဂၤအံၤ ဘၣ်စံၣ်ညီၣ်ယၤတဘၢၣ်ဘၢၣ်လဲၣ်နီၤ, သမုၣ်သကိးသ့ၣ်လီၤဒီး မၤတဘၢၣ်ဘၢၣ်ဒ်ပ့ၢ်ဝဲလဲၣ်နီၤ. ဖဲန့ၣ်အနီၢ်ကစၢ်န့ၣ် စးထီၣ်ကူၣ်ရၤလံ လၢကဘၣ်ဟးထီၣ်ဝဲဒၣ်လၢကိးတဘ့ၣ်အပူၤဒ်လဲၣ်, ဒီးကဘၣ်စဲးမၤနၢၤအီၣ်ဝဲဒၣ် စီၤပၤဒ်လဲၣ်န့ၣ်လီၤနီၤ. ဒီးပူတယုၢ်ဒုး နကၠီကမၤကတၢၢ်ဘၣ်ယဲ ပူၤပှဲၤလီၤနီၤ. လၢခံတဘျီနကၠီမ့ၢ်ဟဲမး ဖိၣ်ဃဲန့ၣ်ကဂဲၤအိၣ်ဝဲဒၣ်လၢကိးတဘ့ၣ်န့ၣ်အပူၤမ့ၢ်ဧါနီၤ, အိၣ်ကတဲာ်ထီလံ. ဒီးလၢခံကတၢၢ်ဖိၣ်ဃဲန့ၣ် ဟဲက့ၤဝဲဒၣ်လၢထံဝၢ်တပၤကသ့ဧါ, မ့ၢ်မ့ၢ်ကဟဲက့ၤဒ်လဲၣ် မတၤကမၤစၢၤအီၤလဲၣ်, အိၣ်ခိးကွၢ်လၢ်လၢ ခံဘဲတဘဲနီၤ. ဒီးတဒၢတဘဲနကၠီကပတုာ်ဆိဘၣ်ယဲပှဲၤန့ၣ်လီၤနီၤ. တၢ်ဘျုးဒိၣ်မးလၢနသုကိးဂၤဒဲးဟဲကွၢ်ဒီးဟဲဟ့ၣ်ဂံၢ်ဘါနကၠီန့ၣ်နီၤ. မ်ယွၤကဆိၣ်ဂ့ၤ နသုကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးနီၤ. တၢ်ဘျုး, bye bye.